ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤ ကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒုး ယၤဒီး သရၣ်ဝဲၢ်မူ ပကိးလၢ MTT ပဟဲက့ၤဖဲဒီး ပအဲၣ်ဒိးတဲသကိးတၢ်ဂ့ၢ်ဟီန့ၣ်ဒီး ခီဖျိလၢပဝဲပှၤကညီဒီတကလုာ်ညါအံၤန့ၣ်ဒီး တၢ်တခါလၢပသူၣ်ပိၢ်သးဝးဒီး ပမၤ ပဂဲၤလိာ်တ့ၢ်လံ လၢပကိးဝဲဒၣ်တၢ်ပၢၢ်ဆၢ တၢ်ပၢၢ်ဆၢစံးတၢ်န့ၣ် စုကဝဲၤတၢ်ဒုးန့ၣ် ခီပညီန့ၣ် လဲၤတုၤလၢစုကဝဲၤတၢ်ဒုးတၢ်ယၤ တၢ်ရၤလီၤသွံၣ်. အဃိဒီးတၢ်ပၢၢ်ဆၢစံးတၢ်န့ၣ် မ့ၢ်တၢ်မနုၤလဲၣ် ဒီးတကွီၢ်ဒီးတၢ်မုၢ်လၢ် တၢ်ပၢၢ်ဆၢအတၢ်မံမီၢ်န့ၣ်ဒ်လဲၣ်. အဝဲန့ၣ်ဒီးပအိၣ်ဒီးပသရၣ်ပှဲၤမူဖဲအံၤ လၢပကနုာ်လီၤသံကွၢ်အီၤလၢတၢ်ဂ့ၢ်ဝဲဘျဲဘျဲဘျီဘျီ. အဃိဒီးပဃ့ကညးခိၣ်နၢ်မိၢ်ပၢ်သရၣ်သမါခဲလၢာ်ခဲဆ့ ဒိကနၣ်သကိးဒီးဟ့ၣ်လီၤသကိး ပဲာ်ထံနီၤဖးသကိးသ့လီၤ. ပအိၣ်ဒီးနသု comment လၢသုဂီၢ်လၢလၢပှဲၤပှဲၤန့ၣ်လီၤ. အဃိန့ၣ်ဒီးတချုးဒံးလၢပလဲၤဒံးလၢတၢ်နုာ်လီၤသံကွၢ် တၢ်သံကွၢ်သံဒိးဘၣ်ဃးဒီးတၢ်ပၢၢ်ဆၢ အတၢ်လဲၤကျဲမ့ၢ်ဂ့ၤ, တၢ်ပၢၢ်ဆၢစံးတၢ်န့ၣ်မ့ၢ်တၢ်မနုၤလဲၣ်မ့ၢ်ဂ့ၤ, ဒီးကီၢ်သူလ့ၤအတၢ်ပၢၢ်ဆၢန့ၣ်စံးတၢ်န့ၣ်မ့ၢ်တၢ်မနုၤလဲၣ်မ့ၢ်ဂ့ၤန့ၣ်ဒီး ပသးအိၣ်တူၢ်လိာ်ဒီးကွဲမုာ်ဝဲဒၣ်ကီၢ်သူလ့ၤဖိမုၣ်ဖိခွါဆူကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. ခဲဒုးပအဲၣ်ဒိးတဲလၢပတူၢ်လိာ်မုာ်နၤလၢကီၢ်သူလ့ၤ Direction channel ပူၤန့ၣ်လီၤ. ဒီးပစံးဘျုးနၤဒိၣ်မးလၢနဟ့ၣ်ပှၤတၢ်ဆၢကတီၢ် မ့ၢ်ဘၣ်ကွၢ်အံၤဒုး နဘၣ်မၤတၢ်အိၣ်အါမး နဘၣ်ကတဲာ်ကတီၤတၢ်သိၣ်လိလၢကၠိလၢကီၢ် နာ်က့န့ၣ်ဒီးနဟ့ၣ်ပှၤတၢ်ဆၢကတီၢ်အဃိ တၢ်ဘျုးဒိၣ်မးန့ၣ်လီၤ. တၢ်လၢပအဲၣ်ဒိးသံကွၢ်နၤအဆိကတၢၢ်တထံၣ်အီၤဒီး မ့ၢ်ဒၣ်ပသ့ၣ်ညါလီၤ လါ January 31 သီန့ၣ်ဒီး မ့ၢ်ဝဲဒၣ် ကီၢ်သူလ့ၤတၢ်ပၢၢ်ဆၢမုၢ်နံၤန့ၣ်လီၤ. အဃိန့ၣ်ဒီး ပအဲၣ်ဒိးလၢနကဒုးသ့ၣ်နီၣ်ထီၣ်က့ၤ ခိၣ်နၢ်မိၢ်ပၢ်သရၣ်သမါ ထံဖိကီၢ်ဖိခဲလၢာ်ခဲဆ့ တၢ်သံကွၢ်ဆိကတၢၢ်တထံၣ်အီၤန့ၣ် ပအဲၣ်ဒိးသံကွၢ်နၤလၢတၢ်ပၢၢ်ဆၢစံးတၢ်န့ၣ်မ့ၢ်တၢ်မနုၤလဲၣ်. ဒီးပှၤကညီအတၢ်ပၢၢ်ဆၢန့ၣ် ဘၣ်မနုၤလၢပှၤကညီ ပှၤကီၢ်သူလ့ၤဖိ ဘၣ်ဝံၤကံ ဘၣ်စးလီၤတၢ်ပၢၢ်ဆၢလဲၣ်န့ၣ်ဒီး မ့ၢ်ပဟ့ၣ်လီၤတၢ်ဆၢကတီၢ်လၢနစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုး မ့ၢ်တၢ်ဘျုးဒိၣ်မးလၢနဟ့ၣ်ကဒီးယၤတၢ်ခွဲးတၢ်ယာ်လၢအသီတဘျီကဒီးလၢကဘၣ်တဲဘၣ်ဃးတၢ်ပၢၢ်ဆၢမုၢ်နံၤ တၢ်ပၢၢ်ဆၢအဂ့ၢ်အကျိၤမ့ၢ်နီၤ. ပမ့ၢ်ကွၢ်က့ၤလၢပှၤကညီတၢ်ပၢၢ်ဆၢဒီး ပတဲယၤလဲၣ်န့ၣ် နတၢ်သံကွၢ်ဖီခိၣ်န့ၣ်ဒီး ခဲခဲဒီး 2025 ဒီး ကပှဲၤထီၣ်ဝဲ 76 နံၣ်မ့ၢ်နီၤ. ပမ့ၢ်စးထီၣ်နာ်အီၤဖဲ 1949 န့ၣ်မ့ၢ်နီၤ. ဒီးပမ့ၢ်ကွၢ်က့ၤလၢစီၤဘးအူကၠံစးထီၣ်တၢ်ပၢၢ်ဆၢန့ၣ်ဒီး ခီမီတၢ်ပၢၢ်ဆၢန့ၣ် ပမ့ၢ်တဲတၢ်ကတိၤလၢန့ၣ် စးထီၣ်သးလၢ တချုးလၢ 1949 ဘၣ်လံ. လၢပှၤကညီန့ၣ်ဂဲၤလိာ်က့ၤအထံကီၢ်အတၢ်သဘျ့န့ၣ် တချုးလၢပယီၤမၤန့ၢ်တၢ်သဘျ့ဒံးဘၣ်န့ၣ် ပယီၤန့ၣ်ဂဲၤလိာ်ဝဲ. နီၢ်ကီၢ်တၢ်ပၢၢ်ဆၢန့ၣ် စးထီၣ်သးန့ၣ်လံ, နစးထီၣ်သးလၢ ထံရူၢ်ကီၢ်သဲး ပတဲမးစးထီၣ်သးလၢ စီၤနီၢ်ခိၣ်လၢပျဲၢ်စီဖီခိၣ်မး တမ့ၢ်စးထီၣ်သးလၢတၢ်ဒုးပျီပူၤဘၣ်ဒီး တၢ်ဂဲၤလိာ်ဝဲန့ၣ် ပမ့ၢ်တဲန့ၣ် တမ့ၢ်ထဲစီၤဘးအူကၠံတဂၤ ပှၤကညီခိၣ်နၢ်န့ၣ် ဂဲၤလိာ်ဒၣ် ပတဲလဲၣ် ဖးယံာ်လံ စးထီၣ်လၢ ပမ့ၢ်တဲတၢ်ကတိၤလၢလၢန့ၣ် စးထီၣ်လၢ 1936 န့ၣ် ဖဲန့ၣ် နမ့ၢ်မၤလိဘၣ်ဃးလၢပှၤကညီ မၤန့ၢ်ဝဲကညီနံၣ်ထီၣ်သီအဂ့ၢ်အကျိၤန့ၣ် အဝဲန့ၣ်နီၢ်ကီၢ်န့ၣ် တၢ်ဂဲၤလိာ်ဝဲန့ၣ် စးထီၣ်လၢန့ၣ်လံ ပှၤကညီန့ၣ် အဝဲန့ၣ် တၢ်လၢပှၤဃ့ထီၣ်ဝဲလၢ British အအိၣ်န့ၣ် ပှၤဃ့ထီၣ်လၢကညီဒီကလုာ်မုၢ်နံၤ တၢ်ဝဲန့ၣ် တၢ်လၢဒီကလုာ် ကညီဒီကလုာ်မုၢ်စ့န့ၣ် Karen National တၢ်ဝဲန့ၣ် အဝဲန့ၣ်လၢန့ၣ်လံ တၢ်နီၢ်ကီၢ်န့ၣ် ပှၤကညီတၢ်ပၢၢ်ဆၢန့ၣ် စးသးလၢန့ၣ်လံ အဝဲန့ၣ်လဲၤဝဲတဆီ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 ဒီး လၢခံမးဒီး ပတဲတၢ်ကတိၤလၢလၢန့ၣ် နလၢပှၤကညီဃ့ထီၣ်ဝဲကညီဒီကလုာ်မုၢ်နံၤန့ၣ် တမၤန့ၢ်ဝဲဒၣ်ဘၣ်, မၤန့ၢ်ဝဲဒၣ်လၢကညီနံၣ်ထီၣ်သီမုၢ်နံၤလီၤ. ဒီးဖဲ 1938 လၢ 1937 န့ၣ်မးန့ၣ် ဒီးပတဲမးလၢတၢ်ဂဲၤလိာ်ဘၣ်ဃးလၢ ပှၤကညီန့ၣ် အသူၣ်အိၣ်သးအိၣ်လၢကသူၣ်ထီၣ်အထံကီၢ်ဒၣ်ဝဲ ကအိၣ်မူဒ်သိးပှၤတကလုာ်နီၤ, တမ့ၢ်လၢကလုာ်ဒူၣ်ဘၣ်, တမ့ၢ်လၢ ethnic ဘၣ်, ကလီၤလၢ national န့ၣ် ခီမီပှၤတကလုာ် အဝဲန့ၣ် စးသးလၢန့ၣ်လံဒီး တဆီတဆီတဆီပတဲမးဟဲတုၤဒီးလၢ ခံဒီး ပယီၤန့ၣ်ဂဲၤလိာ်က့ၤအတၢ်သဘျ့လၢပယီၤမၤန့ၢ်အတၢ်သဘျ့, နဝဲပှၤကညီဒ်ပတမၤန့ၢ်ပတၢ်သဘျ့ဘၣ်, ဒီးပှၤကညီန့ၣ်စဲးဂဲၤလိာ်ဝဲဒီးတုၤကဒီးလၢ 1949 လီၤလၢလဲၤကဒီးဆူ ပတဲမးလၢ တၢ်ဖီၣ်ထီၣ်ကဒီး တၢ်ဖီၣ်ထီၣ် ဘၣ်ဖီၣ်ထီၣ်စုကဝဲၤမးနီၤ, ပတဲမးလၢတၢ်ဒုးမဲာ်သၣ်လၢတၢ်ဒုးပျီပူၤလၢ တၢ်ဂဲၤလိာ်က့ၤအီၤလၢပတဲမးလၢတၢ်သွံၣ်လီၤ ကၠီၤတၢ်ညၣ်လီၤတဲာ်မးနီၤ, အဝဲန့ၣ်မ့ၢ်ဒၣ်ပှၤကညီတၢ်ဂဲၤလိာ်လီၤ. အဝဲန့ၣ် ယအဲၣ်ဒိးစံးဆၢဆိဖဲန့ၣ်တကုာ်မးနီၤ. အဝဲဘၣ်ဃးလၢခီမ့ၢ်ဒီးတၢ်ပၢၢ်ဆၢ အဝဲန့ၣ်န့ၣ် ပှၤကညီတၢ်ပၢၢ်ဆၢ အဝဲဒ်တမ့ၢ်လဲၤတုၤဒ်လၢတၢ်ပၢၢ်ဆၢစံးတၢ်န့ၣ်မ့ၢ်တၢ်မနုၤလဲၣ်ဒံးဘၣ်, နာ်က့အီၤဒီးတၢ်ပၢၢ်ဆၢဟဲစးထီၣ်သးဒ်လဲၣ်, အတၢ်တိာ်တၢ်မုၢ်လၢ်တၢ်မံမီၢ်ဒ်လဲၣ်အီၤဒီး တဟဲဒၣ်နာ်က့အီၤဒီးခီဖျိလၢ ပှၤကညီန့ၣ်အလီၢ်ကီဝဲဒၣ် အထံအကီၢ်ပမ့ၢ်တဲန့ၣ်န့ၣ် ခီဖျိဒီး အလီၢ်ကီပှၤကလုာ်ဒိၣ်တကလုာ်န့ၣ် သုတလီၤမၢ်တဂ့ၤအဂီၢ် ဃ့ထီၣ်ဝဲဒၣ် ကညီ national, national ဒ်သိးန့ၣ် တဲလီၤမ့ၢ်ဝဲဒၣ် ကလုာ်ဖးဒိၣ် အဃိန့ၣ်ဒီး သုတလီၤမၢ်တဂ့ၤအဂီၢ်န့ၣ်န့ၣ် ပှၤကလုာ်အံၤ အတၢ်လီၢ်တၢ်ကျဲသုတလီၤမၢ်တဂ့ၤအဂီၢ် ဒီးအဃိဒီးပၢၢ်ဆၢတၢ်လီၤ. ဒီးပၢၢ်ဆၢတၢ်ဃ့ဒီး ခီပညီဂဲၤလိာ်လၢကၠီၣ်နီၢ်ခိၣ်တန့ၢ်ဘၣ် တုၤလၢစုကဝဲၤတၢ်ဒုး ဒီးနအဲၣ်ဒိးခီပညီလၢနတၢ်ဃုသ့ၣ်ညါမ့ၢ်ဂ့ၤ, တၢ်ဖးလံာ်ဖးလဲၢ်မ့ၢ်ဂ့ၤ, အဃိမ့ၢ်န့ၣ် ပှၤကညီန့ၣ် အတၢ်ပၢၢ်ဆၢဝဲတုၤလၢစုကဝဲၤတၢ်ဒုးန့ၣ် တၢ်လၢယအဲၣ်ဒိးတဲန့ၣ်န့ၣ် မ့ၢ်အမိၢ်လံၤမိၢ်ပှၢ်န့ၣ် အဲၣ်ဒိးထံၣ်ဝဲဒၣ်လၢပှၤကညီတကလုာ်န့ၣ် အဆူညါကအိၣ်မူအိၣ်ဂဲၤဒ်လဲၣ် အကအိၣ်ဖျါဒ်လဲၣ်န့ၣ် အတၢ်တိာ်တၢ်မုၢ်လၢ် လၢအဘၣ်ကွဲးဖျါအသးန့ၣ် အိၣ်တမံၤမံၤဧါ, အဝဲအိၣ်တခါခါဒံးဧါ. မ့တမ့ၢ်မ့ၢ်ခီဖျိလၢ အိၣ်ဖဲန့ၣ်ဒီးအ့ၣ်လိာ်သးဒီး တဘၣ်လီၢ်ဘၣ်စးအဃိဒီး ပၢၢ်ဆၢလိာ်သးကန့ၣ်လီၤ. အဝဲန့ၣ် မ့ၢ်နတဲအါလီၤန့ၢ်ပှၤတခါန့ၣ်ကသ့ဧါ. အဝဲန့ၣ်အီၤဒုး မ့ၢ်ကွၢ်က့ၤလၢတၢ်မၤနီၣ်မၤဃါပူၤန့ၣ် စးထီၣ်လၢပယီၤ တချုးလၢပယီၤမၤန့ၢ်ဝဲ တၢ်သဘျ့ဘၣ် ဖဲ1947 န့ၣ် အဝဲန့ၣ် ပတဲတဘျုးဘျီလံလၢ ပှၤကညီန့ၣ် ဒုးအိၣ်ထီၣ်ဝဲဒၣ် ဖဲတၢ်ဒုးအိၣ်ထီၣ်ဝဲ KNU အသီသီဝံၤလီၢ်ခံဒီး ကိးဝဲဒၣ်တၢ်အိၣ်ဖှိၣ် 1947 န့ၣ်ဝဲန့ၣ် ပှၤကညီအဂၤ 700 အိၣ်ဖှိၣ်ဒီးဆၢတဲာ်ဝဲဒၣ်လၢ ခီမီန့ၣ် ဖဲန့ၣ်အခါန့ၣ် တမ့ၢ်တလဲၤတုၤလၢတၢ်ဒုးတၢ်ယၤဒံးဘၣ်မး တလဲၤတုၤလၢတၢ်မၤသံမၤဝီဒၣ်ဒီး ဖဲန့ၣ်ဆၢတဲာ်ဝဲလၢပှၤကညီန့ၣ် ကဘၣ်အိၣ်ဒီးကစၢ်ကီၢ်လီၤဆီတဘ့ၣ် ကိးန့ၢ်ဝဲမံၤလၢကီၢ်သူလ့ၤ မ့ၢ်ဝဲလဲၣ် အဝဲမ့ၢ်ကွၢ်လၢလံာ်လဲၢ်လဲၢ်န့ၣ် မၤနီၣ်မၤဃါဝဲ ခီမီန့ၣ် ပှၤကညီတၢ်ဂ့ၢ်န့ၣ် ဒုးလၢတၢ်ဒုးပျီပူၤမ့ၢ်တန့ၢ်ဘၣ် တဲတကိးမ့ၢ်တန့ၢ်ဘၣ်န့ၣ် ပှၤကညီတၢ်ဂ့ၢ်န့ၣ် ကလဲၤဝဲဒၣ်တုၤလၢ UN လီၤ. ဒီးလၢတၢ်မၤနီၣ်မၤဃါပူၤန့ၣ် အိၣ်လီၤတံၢ်လီၤဆဲးလီၤဝဲန့ၣ် ခီမီပှၤကညီတၢ်ပၢၢ်ဆၢစံးယါန့ၣ် ပှၤကညီန့ၣ် ပှၤခီမီန့ၣ် အဲၣ်ဒိးတဲလၢခိၣ်နၢ်လၢညါတဖၣ်န့ၣ် ထံၣ်ကၠိဝဲလၢ ပှၤကညီန့ၣ် ကဘၣ်အိၣ်ဒီးထံကီၢ် ကြၢးလၢအိၣ်ဒီးထံကီၢ် မ့ၢ်ပှၤကညီကလုာ်န့ၣ် ကဲကလုာ်လၢအဒိၣ်အံၤလီၤအဃိန့ၣ်ဒီး ဒီးဖဲတၢ်ဆၢတဲာ်ဖဲ 1947 တၢ်ဆၢတဲာ်လၢပှၤကညီန့ၣ် ကအိၣ်ဒီးထံကီၢ်ဒၣ်ဝဲလီၤန့ၣ် တၢ်ဆၢတဲာ်ဝဲန့ၣ် အတမ့ၢ်ထဲလၢပှၤကညီတကလုာ်ဘၣ်. ဒီးဖဲန့ၣ်အခါန့ၣ် တၢ်ဒုးအိၣ်ထီၣ်ဝဲန့ၣ်အခါန့ၣ် ကလုာ်လၢအဂၤန့ၣ် ပၣ်ဃုာ်ပၣ်ဂီၢ်လီၤ. လၢတၢ်ဆၢတဲာ်ဝဲပူၤန့ၣ် တလၢာ်ဒီးပာ်, ပယီၤဒီးပာ်, ပကညီဒီးပာ်လီၤဝဲန့ၣ် လီၤဆီဒၣ်ကလုာ်လၢပတဲလၢတၢ်သ့ၣ်ညါအါထီၣ်အဒိၣ်ထီၣ် အနီၣ်ဂံၢ် နီၣ်ဒွးဒ်သိးပယီၤမ့ၢ်တလၢာ်န့ၣ် ပၣ်ဃုာ်ပၣ်ဂီၢ်လၢတၢ်ဆၢတဲာ်ပူၤဖဲန့ၣ်ပၣ်မး. နာ်က့ဒုးပှၤဂၤ 700 ကျါဒီး အါတက့ၢ်ဒီးအကဲပှၤကညီလီၤမး. အဃိန့ၣ် တၢ်သ့ၣ်တဖၣ်န့ၣ် ပၣ်ဃုာ်ပၣ်ဂီၢ်ဖဲန့ၣ်မး. အဃိန့ၣ် အိၣ်လၢတၢ်မၤနီၣ်မၤဃါပူၤလၢပှၤကညီတၢ်ပၢၢ်ဆၢန့ၣ် ပစံးဒီး ပှၤကညီတၢ်ပၢၢ်ဆၢစံးယါန့ၣ် တမ့ၢ်လၢ ကလဲၤဆီတလဲပယီၤကီၢ်တမ့ၢ်ဘၣ်, ကလဲၤဒုးလီၤပှီၢ်ပယီၤတမ့ၢ်ဘၣ်. မ့ၢ်ဒ်သိးတခါလၢပှၤကညီန့ၣ် ကအိၣ်ဒီးကစၢ်ကီၢ်လီၤဆီတဘ့ၣ်, ခီမီန့ၣ် ကအိၣ်ဒီးကစၢ်ကီၢ်လီၤဆီ ဘၣ်ဆၣ်သနာ်က့လၢကအိၣ်ဒီးတၢ်အဲၣ်တၢ်ကွံ လၢကအိၣ် ခီမီန့ၣ် စံးဒီး ခီမီအိၣ်ဒီးကစၢ်ကီၢ်လၢကမၤနၢၤအီၣ်ပယီၤအဂီၢ်န့ၣ်တမ့ၢ်ဘၣ်. ခီမီအိၣ်ဒီးကစၢ်ကီၢ်နာ်က့န့ၣ် ကကဲဝဲဒၣ် ထံကီၢ်လၢအဘူးလိာ်သးန့ၣ် ထံကီၢ်လၢအမုာ်လိာ်သး အဲၣ်လိာ်သး တိစၢၤမၤစၢၤလိာ်သးလီၤမး. အခီပညီတၢ်စံးဆၢအီၤ ပကညီတၢ်ပၢၢ်ဆၢန့ၣ်န့ၣ် ကညီတၢ်ပၢၢ်ဆၢအခီပညီ အခီပညီအမိၢ်လံၤမိၢ်ပှၢ် ပှၤကညီကဘၣ်ဝဲဒၣ်ဒီးအထံကီၢ်တၢ်သဘျ့ဒၣ်ဝဲ, အဝဲန့ၣ်တၢ်စံးဆၢန့ၣ်ဒ်န့ၣ်လီၤ. မ့ၢ်ဒ်န့ၣ်လီၤ ပှၤကညီဖိပဂဲၤလိာ် ဂဲၤလိာ် ဘၣ်န့ၣ်ဒီးတုၤလၢ 1949 တုၤလၢတၢ်ဖီၣ်ထီၣ်ကျိဖီၣ်ထီၣ်ဝၣ် နခးယၤခးဒုးတပျုာ်ဒုးတပျီထီၣ်န့ၢ်တၢ်လီၢ်တၢ်ကျဲဒီဒူၣ် လၢခံဒီးက့ၤလီၤဒီဒူၣ် ဒီးလဲၤလဲၤတုၤတုၤလၢမုၢ်မဆါတနံၤညါအံၤ ဒီးတၢ် လီၤဖျါထီၣ်ဒ်သိးလၢတၢ်နာ်လီၤန့ၢ်က့ၤသး ကညီတၢ်ပၢၢ်ဆၢလၢကအိၣ်ဒီး ခိၣ်နၢ်လၢမုၢ်မဆါတနံၤညါအံၤသ့ၣ်တဖၣ်အီၤန့ၣ်န့ၣ် ခိၣ်နၢ်လၢအိၣ်ဒီးတၢ်စိတၢ်ကမီၤသ့ၣ်တဖၣ် လီၤဂာ်တၢ်နာ်လီၤန့ၢ်သးလၢ ပကညီပအိၣ်ဒီးပထံပကီၢ်လီၤ ပကအိၣ်ဒီးပခိၣ်ဂီၤ ပကအိၣ်ဒီးပတၢ်မနုၤ တၢ်သဘျ့လၢပဝဲပကစၢ်ပှၤကညီတဒူၣ်လီၤန့ၣ်ဒီး ခိၣ်နၢ်တနီၤနီၤအကျါကတိၤလီၤတၢ်န့ၣ် လီၤဂာ်လၢ အကဲထီၣ်အသးတသ့ဘၣ်. မ့ၢ်ဒ်န့ၣ်ဟီန့ၣ်ဒီး အဝဲပအဲၣ်ဒိးသံကွၢ်နၤ ခီဖျိလၢ ကျဲအိၣ်ဧါ လၢဒ်သိးလၢ ပကညီပတၢ်နာ်လီၤန့ၢ်သးကအိၣ်ဒ်အံၤ, ကညီဖိဒီးကဘၣ်အိၣ်ဒီးအထံကီၢ်ပှၤဂၤအိၣ်သ့, ဘၣ်မနုၤကညီဖိအိၣ်တသ့လဲၣ်, ကျိၤကျဲဟီန့ၣ်န့ၣ် ပှၤကလဲၤအီၤကျိၤကျဲဟီန့ၣ်မ့ၢ် နတဲပၠးန့ၢ်ပှၤ နဒါလီၤပၠးန့ၢ်ပှၤကသ့ဧါ, နပၢၢ်ထွဲ. အဝဲန့ၣ် ဘၣ်ဃးလၢပှၤကညီတၢ်ပၢၢ်ဆၢအီၤဒ်န့ၣ် ပကဘၣ်တဲအီၤလၢ ပှၤကညီတၢ်ပၢၢ်ဆၢခဲအံၤန့ၣ် လၢတၢ်အိၣ်သးက့ၤခဲခဲဖီခိၣ်မ့ၢ်နီၤ, ပှၤကညီတၢ်ပၢၢ်ဆၢန့ၣ် ပတဲလၢခဲခဲအိၣ်ဝဲဒၣ်ခံခါ, ပှၤတနီၤန့ၣ် ကဂဲၤဆၢထၢၣ်လၢထံသဘျ့ကီၢ်သဘျ့, ဒီးပှၤတနီၤန့ၣ် အတၢ်ပၢၢ်ဆၢန့ၣ် လဲၤက့ၤလၢကီၢ်ပယီၤ federal, ပတဲမးလၢတၢ်အိၣ်ဃုာ်အီၣ်ဃုာ် လၢကီၢ်ပယီၤတဘ့ၣ်ဃီအပူၤ, ဒီးအဝဲအံၤန့ၣ် ပှၤကညီတၢ်ပၢၢ်ဆၢနံၣ် 70 တီၢ်ပူၤန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ ကဲ ခီဖျိလၢတၢ်အိၣ်ဆၢထၢၣ်ခံခါအဃိန့ၣ်ဒီး အကလဲၤဝဲကတြဲၤကတြဲၤယါထီဘိန့ၣ် အလဲၤဝဲဒုး ကသ့ဘၣ်ဆၣ်သနာ်က့ဒီး ကလဲၤဝဲဒၣ်လၢ တၢ်တဃူတဖိးအဖီခိၣ်လီၤ. ဒီးတၢ်သံကွၢ်ထီၣ်လၢတၢ်လၢတၢ်ပၢၢ်ဆၢန့ၣ် အိၣ်ထီၣ်လံဘျီန့ၣ် အကတၢၢ်သ့ဧါ အကတၢၢ်သ့, ဒီးနကဘၣ်မၤကတၢၢ်က့ၤအီၤ နမၤကတၢၢ်က့ၤအီၤန့ၣ် ဒ်သိးလၢနတၢ်အိၣ်ဆၢထၢၣ်ဖီခိၣ်, အဃိန့ၣ်ဒီး နမ့ၢ်အိၣ်ဆၢထၢၣ်လၢထံသဘျ့ကီၢ်သဘျ့န့ၣ် နမၤကတၢၢ်အီၤသ့ နစးထီၣ်သ့ နကတၢၢ်အီၤ နမၤကတၢၢ်အီၤသ့ နမၤကတၢၢ်အီၤညီ, နာ်က့နမ့ၢ်အိၣ်ဆၢထၢၣ်ယၤလၢကီၢ်ပယီၤ federal လၢကိးလၢတၢ်အိၣ်ဃုာ်အီၣ်ဃုာ်လၢထံကီၢ်တဘ့ၣ်ဃီပူၤယါန့ၣ်န့ၣ် နမၤကတၢၢ်ဘၣ်အီၤကီ, နမၤကတၢၢ်နၤတညီဘၣ်, နမ့ၢ်မၤကတၢၢ်ဝဲတပာ်မ့ၢ်တမၤကတၢၢ်ဘၣ်အီၤဒုဒီး အဝဲတကတၢၢ်ဘၣ် ပခီမီ နမ့ၢ်တမၤန့ၢ်တၢ်သးလီၤပလိာ်န့ၣ် အတကတၢၢ်တသ့ဘၣ်, ဒီးလၢတၢ်ဂ့ၢ်ဝဲန့ၣ်ဖီခိၣ်န့ၣ်ဒီး ပမ့ၢ်တဲဒၣ်ကတိၤလၢလၢ န့ၣ် အိၣ်ဒၣ်တခါလၢမ့မ့ၢ်လၢ မ့မ့ၢ်လၢတၢ်ဂဲၤဆၢထၢၣ်အီၤလၢ federal န့ၣ် နမၤကတၢၢ်သ့တခါန့ၣ် နဘၣ်ပာ်တ့ၢ်ဝံၤအီၤလီၤ. နဘၣ်ပာ်တ့ၢ်ဝံၤအီၤဒီး နတဘၣ်မၤအီၤလၢၤဘၣ်. အဝဲမ့မ့ၢ်နမ့ၢ်ဂဲၤဆၢထၢၣ်လၢထံသဘျ့ကီၢ်သဘျ့ဟီဒ်န့ၣ် တလိၣ်လၢနဘၣ်မၤပာ်တ့ၢ်အီၤဘၣ်. နမၤကတၢၢ်အီၤသ့ လၢနတလိၣ်ပာ်တ့ၢ်အီၤဘၣ်. အန့ၣ်အဝဲ common sense လဲၤဆူညါသ့မး. အဃိဒီးလၢနတၢ်သံကွၢ်ဖီခိၣ်န့ၣ် ကတဲပျးလၢကလီၤဝါတၢ်ကတိၤ အိၣ်ဝဲဒၣ်တဖျၢၣ် ကလီၤဝါတၢ်ကတိၤန့ၣ် အိၣ်ဝဲဒၣ် integration တတိၢ်, တၢ်လၢတၢ်ကတိၤ integration န့ၣ် က့ၤမၤသကိးတၢ်, အဝဲန့ၣ် integration တတိၢ်န့ၣ် က့ၤမၤသကိးတၢ်, ဒီးလၢခံန့ၣ် တတိၢ်န့ၣ် integration လီၤ. တၢ်ကတိၤန့ၣ် ကလီၤဝါတၢ်ကတိၤန့ၣ် အိၣ် integration, integration တတိၢ်န့ၣ် မၤသကိးတၢ်, ထီထီၣ်ဝဲလၢခံတတိၢ်န့ၣ် ကိးဝဲ partial integration, က့ၤလီၤမၤသကိးတၢ်တကုာ်တကျီတဖှံတဝး, ဒီးလၢအဂၤတတိၢ်န့ၣ် ကိးဝဲဒၣ်လၢ non integration တကိးဝဲလၢကိးဝဲဒၣ်လၢ not integration န့ၣ် တက့ၤမၤသကိးတၢ်ဒီး တက့ၤမၤသကိးတၢ်ယဲၢ်ဘၣ်. နာ်က့န့ၣ် မ့မ့ၢ်လၢ non integration အီၤန့ၣ် အတၢ်အိၣ်ခံခါဒီး ခွဲးလီၤဝဲ non integration with ceasefire ကိးဝဲဒၣ်, ခီမီန့ၣ် တက့ၤမၤသကိးတၢ်ဘၣ် နာ်က့န့ၣ် ပတုာ်တၢ်ခး တခးလိာ်သးဘၣ်. အဘျီန့ၣ် အတၢ်အိၣ်ဝဲလၢအဂၤတတိၢ်န့ၣ် ကိးဝဲ non integration with confrontation, တက့ၤမၤပတုာ်တၢ် တက့ၤမၤသကိးတၢ်ဘၣ် နာ်က့ခးယဲၢ်န့ၣ်မးနီၤ. အဃိန့ၣ် ပမ့ၢ်ကွၢ်က့ၤလၢပှၤကညီဖိခဲခဲအံၤန့ၣ် ပကတဲဆိလၢပှၤကညီသုးမုၢ်ဒိၣ်လီၤ. ပှၤကညီသုးမုၢ်ဒိၣ်န့ၣ် ခဲခဲန့ၣ် အိၣ်ဝဲဒၣ် KTLA, DKBA, DKBA န့ၣ် ခံဒူၣ်လၢာ်မး ပတဲမး, DKBA လၢပူၤဘံၣ်မ့ၢ်ဂ့ၤ လၢပူၤစ့ၢ်, DKBA မ့ၢ်ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤ ဒီး KNLA, KNDO လၢတဒူၣ်ဃီမးနီၤ. အဝဲန့ၣ် ပကတဲဆိလၢပှၤကညီဖီၣ်သုးဖီၣ် ပှၤကညီလၢအအိၣ်ဒီးတၢ်စုကဝဲၤ ပတဲမးလၢပှၤကညီသုးသ့ၣ်တဖၣ်အံၤန့ၣ် ပမ့ၢ်ကွၢ်န့ၣ် အလီၤတဲာ်ဝဲဒၣ်လၢတၢ်ကတိၤ ကလီၤဝါတၢ်ကတိၤသၢဖျၢၣ်အံၤအကိးပူၤန့ၣ်ခဲလၢာ်လီၤ. ခဲပတတဲ KNU ဒံးဘၣ်, KNU န့ၣ် ကဲတၢ်ကရၢကရိလီၤ. အဝဲန့ၣ် ပတဲလၢ KNU န့ၣ် ကဲတၢ်ကရၢကရိ, KNU န့ၣ် အသူဝဲဒၣ် KNLA ဒီး KNDO မး အဃိန့ၣ် ပတတဲဒံးဘၣ် KNU ဘၣ်န့ၣ် ပတဲဆိလၢသုး ပှၤကညီသုးဝဲသ့ၣ်တဖၣ်န့ၣ် ခဲခဲအံၤဒီး ပမ့ၢ်ကွၢ်လၢကလီၤဝါကိးတၢ်လၢ integration, integration န့ၣ် ပမ့ၢ်ကွၢ်လၢပှၤကညီသုးန့ၣ် ခဲခဲန့ၣ် အိၣ်ဝဲဒၣ်လွံၢ်ဒူၣ်, ပတဲလွံၢ်ဒူၣ်ယဲၢ်ဒူၣ်န့ၣ် အတမၤဝဲ integration နီတဒူၣ်ဘၣ်. အတမၤ integration နီတဒူၣ်ဘၣ်. နာ်က့အီၤဒ်န့ၣ် တၢ်လၢ integration ပဟ့ၣ်အဒိသ့, ဒ်သိးလၢ integration ခဲကမၤ integration ဒ်သိးလၢ ပဖုမါည့ၢ်မီၤက့ၤလီၤက့ၤဆူပယီၤကျါန့ၣ် အဝဲန့ၣ်ကဲ integration လီၤ. အဝဲန့ၣ်ကိးဝဲဒၣ် integration အဝဲန့ၣ် မ့ၢ်တၢ်မၤကတၢၢ်ဝဲဒၣ် တၢ်ပၢၢ်ဆၢတခါ, ဒီးမ့ၢ်စ့ၢ်ကီးတၢ်မၤကတၢၢ်ဝဲစ့ၢ်ကီးဝဲဒၣ် ကီၢ်ပယီၤ federal တခါ, ပတဲအဒိ မ့ၢ်တမၤကတၢၢ်ဝဲဒၣ်န့ၣ် က့ၤဂဲၤလိာ်က့ၤလၢတၢ်ကိးပူၤန့ၣ် ပာ်တ့ၢ်လီၤက့ၤဂဲၤလိာ်ဝဲတၢ်ကိးပူၤ, အဝဲန့ၣ် ဒီးမ့မ့ၢ်လၢတၢ်လၢ ကီၢ်ပယီၤတၢ်အိၣ်သးခဲခဲအံၤန့ၣ် နမ့ၢ်မၤလၢ integration န့ၣ် အတကဲဘျုးဘၣ်. ခီဖျိလၢ ဒ်သိးလၢပမ့ၢ်တဲအဒိ ဒ်သိးလၢပဖုမါည့ၢ်မီၤန့ၣ် အက့ၤမၤ အဝဲက့ၤမၤက့ၤလီၤက့ၤဝဲဆူန့ၣ် ခီမီန့ၣ် ပာ်တ့ၢ်ဝဲခဲလၢာ်လၢက့ၤမၤအဃိန့ၣ် က့ၤမၤ integration အဃိန့ၣ် ပကွၢ်ကဒါအံၤလၢခဲခဲန့ၣ် ခီဖျိလၢပယီၤကဒဲကဒဲအ့ၣ်လိာ်သးအဃိန့ၣ်ဒီး ကဲထီၣ်တၢ်ဂ့ၢ်ကီ, ပမ့ၢ်ကွၢ်လၢပဖုမါယ့ၢ်မီၤန့ၣ် အိၣ်တ့ၢ်ဝဲဒၣ်လၢ SAC အကျါ, အိၣ်ဝဲဒၣ်လၢမ့ၢ်အီၤလဲၤကျါ, ဒီးမ့မ့ၢ်လၢပဖုဝဲဒၣ်မါဝ့ခ့ၣ်သါန့ၣ် အိၣ်ဝဲဒၣ်လၢ NUG အကျါ, ဒီးကဲထီၣ်ဝဲဒၣ်လၢခီဖျိလၢပယီၤကဒဲကဒဲအ့ၣ်လိာ်သးအဃိန့ၣ်ဒီး ခီဖျိလၢပှၤတဒူၣ်အံၤန့ၣ် အမၤ integration ခဲလၢာ်လီၤ. Integration အဝဲန့ၣ် အဝဲန့ၣ်ပှၤတဒူၣ်န့ၣ် မၤ integration ဒီးပတထံၣ်လၢအဝဲန့ၣ် တၢ်ကဲဘျုးကဲဖှိၣ်တအိၣ်ဒိၣ်ဒိၣ်ဘၣ်. အဝဲန့ၣ် ကဲထီၣ်က့ၤလၢပှၤတဒူၣ်န့ၣ် ကဒဲကဒဲဘၣ်မၤလိာ်သး ဘၣ်ခးလိာ်သးမး. အဝဲန့ၣ် ပတဲအဝဲန့ၣ် integration တခါ, အဝဲန့ၣ် integration န့ၣ် နမ့ၢ်အဲၣ်ဒိးမၤ integration န့ၣ် အဝဲန့ၣ် integration န့ၣ် မ့ၢ်တၢ်တခါလၢတၢ်မၤကတၢၢ်ဝဲဒၣ် တၢ်ပၢၢ်ဆၢမ့ၢ်ဂ့ၤ, နတစဲးမၤလၢ federal ဘၣ် နာ်က့သ့ integration အဝဲန့ၣ်တခါ. နာ်က့မ့မ့ၢ်လၢပှၤကညီသုးသ့ၣ်တဖၣ်အီၤဒ်န့ၣ် အကလဲၤဝဲဒၣ်လၢ integration န့ၣ် တအိၣ်ဘၣ်. ဘၣ်ဆၣ်နာ်က့န့ၣ် ပှၤကညီသုးန့ၣ် အလီၤတဲာ်ဝဲဒၣ်လၢကီၤလၤဝါကိးဝဲဒၣ်လၢ partial integration တတိၢ်, အဒိဖဲတၢ်ဒိဝဲဒၣ် BGF န့ၣ် အဝဲန့ၣ်ကဲဝဲ partial integration. အဝဲန့ၣ် တၢ်လၢ partial integration ဟီဒ်န့ၣ် နက့ၤဝဲလီၤတကုာ်လီၤ. နက့ၤဝဲလီၤ ဖဲနယီၢ်ဒ့တကုာ်လီၤ, နခီၣ်တကုာ်န့ၣ် အိၣ်လၢတၢ်ချၢဃံဒံး. အန့ၣ်ကီၤလၤဝါကိးဒၣ်လၢ partial integration. ဒီးမ့မ့ၢ်ကွၢ်လၢကီၢ်ပယီၤတၢ်အိၣ်သးခဲခဲန့ၣ် နမၤ partial integration န့ၣ် အကဲဘျုးကဲဖှိၣ် တၢ်လၢ partial integration န့ၣ် ကဲဘျုးကဲဖှိၣ် နတပာ်တ့ၢ်ဝဲဒၣ် နတၢ်မိၣ်န့ၢ်သးလီယဲၢ်ဘၣ်. တဘျီဃီန့ၣ်ဒီး မ့မ့ၢ်လၢ integration လိၤလိၤဃီဒ်န့ၣ် လၢသိးလၢပာ်လီၤတၢ်စုကဝဲၤယဲၢ်လီၤမးလၢသ့ၣ်တဖၣ်န့ၣ် ခီမီ ကဲဝဲဒၣ် partial integration အဂ့ၤအကဲဘျုးကဲဖှိၣ်လီၤ မ့ၢ်တဲကတိၤလၢန့ၣ်. ဒီးပမ့ၢ်ကွၢ်ကဒါဒီးလၢတၢ်ကတိၤလၢကိးဝဲဒၣ်လၢ non integration မ့ၢ်ပတဲလၢ non integration အဝဲဒၣ် with confrontation ဒီး with ceasefire မ့မ့ၢ်အသိးလၢ DKBA, PC, DKBA ခံဒူၣ်လၢ ဖုပူၤဘံၣ်မ့ၢ်ဂ့ၤ ဖုစတံမ့ၢ်ဂ့ၤ DKBA, PC ဒီး အဝဲဒၣ် ပှၤသၢဒူၣ်န့ၣ်မ့ၢ် တဲမးပှၤသၢဒူၣ်န့ၣ် အိၣ်ဝဲဒၣ်လၢ ကီၤလၤဝါကိးဝဲဒၣ်လၢ non integration with ceasefire ဝဲန့ၣ် အဝဲန့ၣ် အတက့ၤမၤ အတက့ၤနုာ်လီၤလၢပယီၤပူၤဘၣ် နာ်က့အမၤပတုာ်တၢ်ခး ခီမလၢအဝဲအကူအကၤန့ၣ် အတဆီတလဲဝဲဘၣ်မ့ၢ် မ့ၢ်တဲယၤန့ၣ်မ့ၢ် အဝဲတတူၢ်လိာ်ဝဲဒၣ်အကူအကၤလၢ ကဆီတလဲလၢ ကအိၣ်ဝဲဒၣ်လၢပယီၤသုးတၢ်ပၢဖီလာ်ဘၣ်. နာ်က့န့ၣ် အမၤသကိးတၢ်ကိးဒၣ်လၢ အဝဲကိးဒၣ်လၢ non-integration with ceasefire အဝဲလဲၤဝဲတကး ဒီးပမ့ၢ်က့ၤကွၢ်ကဒါလၢ KNLA အံၤဒ်န့ၣ် အဝဲလီၤတဲာ်ဝဲဒၣ်လၢ non-integration with confrontation အဝဲန့ၣ် အဝဲတက့ၤနုာ်လီၤယ့ၢ်ဘၣ် ဒီးတဘျီဃီန့ၣ် အဝဲခးပယီၤ အဝဲန့ၣ် ပှၤကညီသုးန့ၣ် လီၤတဲာ်ဝဲသၢဒူၣ်ယၤန့ၣ် လီၤတဲာ်ဝဲဒၣ်လၢတၢ်တိာ်သၢဖျၢၣ်အံၤန့ၣ် တၢ်ကတိၤခံဖျၢၣ်အကိး အဃိန့ၣ်ဒီး ခဲခဲန့ၣ် ပခဲက့ၤကဒါလၢ KNU ဒီး KNU အီၤဒ်န့ၣ် အတၢ်န့ၣ်အီၤဒ်န့ၣ် အိၣ်ဝဲလၢတၢ်ဘီၣ်တီၤ တနီၤနီၤန့ၣ် ကအဲၣ်ဒိးမၤဝဲဒၣ် non-integration with confrontation တနီၤနီၤန့ၣ် ကအဲၣ်ဒိးမၤဝဲဒၣ်လၢ non-integration with ceasefire KNU န့ၣ် အကဲဝဲတၢ်ကရၢကရိ အဃိန့ၣ် တၢ်ဝဲန့ၣ် ပကွၢ်လၢ ပမ့ၢ်ကွၢ်က့ၤလၢတၢ်အိၣ်သးခဲလၢာ်န့ၣ် အဝဲန့ၣ် အအိၣ်ဝဲကန့ၣ်မး ပူၤက့ပူၤက့ပူၤက့ယါန့ၣ် အဃိန့ၣ်ဒီး လၢတၢ်ဂ့ၢ်ယါအံၤတကလုာ်အဂီၢ်န့ၣ်န့ၣ် နမ့ၢ်က့ၤကွၢ်ကဒါက့ၤန့ၣ် တၢ်မ့ၢ်က့ၤကွၢ်ကဒါလၢတၢ်ပၢၢ်ဆၢဖီခိၣ်န့ၣ် နမ့ၢ်အဲၣ်ဒိးဝဲဒၣ်လၢ နမ့ၢ်ကွၢ်က့ၤလၢတၢ်ပၢၢ်ဆၢဖိလၢတၢ်ဆၢထၢၣ်ကျဲန့ၣ် ခဲခဲလၢ federal တတိၢ်ဒီး ထံသဘျ့ကီၢ်သဘျ့ပကိးလၢ independent တတိၢ်န့ၣ် ပှၤလၢအမၤဝဲဒၣ် non-integration with confrontation မ့ၢ်ဂ့ၤ, non-integration with ceasefire မ့ၢ်ဂ့ၤ, partial integration မ့ၢ်ဂ့ၤန့ၣ် ပှၤသ့ၣ်တဖၣ်န့ၣ် လီၤဆီဒီးအဝဲ အတၢ်သ့ၣ်တဖၣ်န့ၣ် လိၤလိာ်သးခဲလၢာ်လီၤ. နကမၤလၢ နကမၤန့ၣ် အလိၤဖးဒိၣ်ညါမး မ့ၢ်တဲ အလိၤယါလဲၣ်န့ၣ် ပတဲလၢ ပမ့ၢ်မၤလၢထံသဘျ့ကီၢ်သဘျ့န့ၣ် အလိၤဖးဒိၣ်ညါ ဘၣ်မနုၤလဲၣ် တၢ်လၢနမ့ၢ်အဲၣ်ဒိးထံကီၢ် နမ့ၢ်အဲၣ်ဒိးထံသဘျ့ကီၢ်သဘျ့န့ၣ် ကဘၣ်အိၣ်နသုးနသံၣ် နသုးနသံၣ်ကဘၣ်အိၣ်မးဝဲန့ၣ် အမၤန့ၣ်အဘၣ် အလိၤ ပကတဲမၤလၢအလိၤမးနီၤ နာ်က့န့ၣ် နမ့ၢ်မၤလၢ federal န့ၣ် အတလိၤဘၣ် နမ့ၢ်မၤလၢ federal တၢ်လၢ federal န့ၣ် လၢခံကတၢၢ်န့ၣ် နဘၣ်ပာ်လီၤစုကဝဲၤလီၤ နီၢ်ကီၢ်န့ၣ် တၢ်လၢ federal တၢ်ကတၢၢ်န့ၣ် နဘၣ်ပာ်လီၤကတၢ်စုကဝဲၤအဃိန့ၣ်ဒီး နမ့ၢ်မၤလၢ federal န့ၣ် နကမၤဝဲဒၣ် non-confrontation with ceasefire န့ၣ် နမၤသ့ ခီမီလၢခံကတၢၢ်ဒီး ceasefire ဝံၤလီၢ်ခံတဆီတဆီနပာ်စုကဝဲၤ နာ်က့နမ့ၢ်မၤလၢ federal န့ၣ် non-integration with confrontation အဝဲန့ၣ် နမၤန့ၣ် အတလိၤသးဒီး federal နီတစဲးဘၣ် မ့ၢ်လဲၣ် နကနီၣ်ထွဲးဒၣ်ဝံၤ ပယီၤသုးလၢနဟီၣ်ကဝီၤအပူၤန့ၣ် အတလိၤသးဒီး federal အ principle န့ၣ် အတလိၤဘၣ်မး ဒ်ဝဲန့ၣ် မ့မ့ၢ်လၢအဝဲဒၣ် နမ့ၢ်မၤလၢ အဝဲ non-integration with ceasefire န့ၣ်အလိၤ partial integration န့ၣ်အလိၤဒၣ်ဒ်န့ၣ် အဝဲန့ၣ်မး အဃိန့ၣ် ပှၤကညီတၢ်အိၣ်သးန့ၣ် အမၤသးယဲန့ၣ်မး နာ်က့ဃီဒ်န့ၣ် တၢ်လၢကဲဘျုး တၢ်လၢနမ့ၢ်မၤလၢ နမ့ၢ်အဲၣ်ဒိးမၤဘၣ်သးလၢ non-integration with confrontation န့ၣ် နဘၣ်လဲၤဒၣ် independent လီၤဝဲန့ၣ် မ့တမ့ၢ်လၢ independent ဘၣ်န့ၣ် အတလိၤဘၣ်တၢ်ဝဲန့ၣ် အဝဲအထီဒါလီၤ တၢ်ကတိၤသ့ၣ်တဖၣ်န့ၣ် အခီပညီတလိၤသး အထီဒါလိာ်သးမး အဝဲန့ၣ်တၢ်ကတိၤသ့ၣ်တဖၣ်န့ၣ် အဃိန့ၣ်ဒီး နမ့ၢ်မၤဝဲဒၣ်လၢ တဲကဒီးတဘျီဒီး နမ့ၢ်မၤဝဲဒၣ်လၢ အဝဲ non-integration with confrontation န့ၣ် နကဘၣ်လဲၤဝဲဒၣ်လၢ independent ဒီး နမ့ၢ်လဲၤလၢ independent ဟီဒ်န့ၣ် နမၤကတၢၢ်အီၤသ့ဒ်လဲၣ်န့ၣ် တၢ်လၢ independent န့ၣ် တဘျီလၢ်လၢ်လၢနမ့ၢ်ဘူးဘၣ်ရၤလီၤဝဲဒၣ်နတၢ်သဘျ့ the moment you declare independent န့ၣ် your revolution is ended ဝဲန့ၣ်ဘၣ်သ့ၣ်ညါ တဘျီလၢ်လၢ်လၢ နမ့ၢ်ဘူးဘၣ်ရၤလီၤဝဲဒၣ် နတၢ်သဘျ့ဘျီန့ၣ် တၢ်ပၢၢ်ဆၢန့ၣ်ကတၢၢ်ဖဲန့ၣ်လီၤ. ခီမီန့ၣ် နတပၢၢ်ဆၢပယီၤလၢၤဘၣ်. နဂဲၤလိာ်က့ၤအီၤလၢကိးလၢဝဲကိးလၢ recognition တၢ်လၢ independent န့ၣ် နတၢ်သဘျ့န့ၣ် အန့ၢ်နာ်က့သ့ၣ်ဂ့ၤဘၣ် မ့ၢ်တပာ်ပနီၣ်နၤဘၣ်န့ၣ် တန့ၢ်ဒံးဘၣ်နီၢ်ကီၢ်န့ၣ် နာ်က့န့ၣ်နဘူးဘၣ်ရၤလီၤသ့လံ. နာ်က့နမ့ၢ်မၤဝဲဒၣ် နမ့ၢ်အဲၣ်ဒိးမၤလၢ non-integration with confrontation အဂ့ၤကတၢၢ်န့ၣ် နမၤလၢ independent ဘျီန့ၣ် နဘူးဘၣ်ရၤတၢ်သဘျ့ နဘူးဘၣ်ရၤတၢ်သဘျ့လီၤန့ၣ် နဂဲၤလိာ်က့ၤအီၤလၢ တၢ်ကပာ်ပနီၣ်နၤ ပယီၤမ့ၢ်ဟဲခးနၤန့ၣ်နခး ပယီၤမ့ၢ်တဟဲခးနၤဝဲန့ၣ် တၢ်ဂ့ၢ်ကီတအိၣ်ဘၣ်န့ၣ် အဝဲန့ၣ်တၢ်ပၢၢ်ဆၢန့ၣ် နမၤကတၢၢ်အီၤသ့ နဘၣ်ဃးလၢထံသဘျ့ကီၢ်သဘျ့ နမၤကတၢၢ်အီၤသ့ယါန့ၣ် မ့မ့ၢ်လၢ federal ဟီဒုန့ၣ် နမၤကတၢၢ်အီၤတသ့ဘၣ်. ခီမီန့ၣ် ပယီၤတတူၢ်လိာ်နၤဘၣ် တၢ်လၢ federal ဟီဒုန့ၣ် နမၤ declaration ဒီးနမၤတသ့ယဲဘၣ်. နမ့ၢ်ခးပယီၤဟီဒုဒီး နတဲနလီၢ်ကီၢ် federal နနီၣ်ထွဲးထီၣ်ပယီၤလၢနတၢ်လီၢ်ပူၤ အတလိၤလိာ်သးဘၣ် အခီပညီ တၢ်လၢ federal အိၣ်ကီၢ်တဘ့ၣ်ဃီအဃိန့ၣ်ဒီး ပယီၤသုးအိၣ်တလိၣ်အိၣ်သ့လီၤမး နီၢ်ကီၢ်န့ၣ် အလဲၤသးန့ၣ်မး အဃိန့ၣ်ဒီး မ့မ့ၢ်လၢနကနီၣ်ထွဲးထီၣ်ပယီၤလၢနဟီၣ်ကဝီၤပူၤ ဒီးနမ့ၢ်တအဲၣ်ဒိးဝဲဒၣ်လၢ နမ့ၢ်နီၣ်ထွဲးထီၣ် ခဲခဲအံၤန့ၣ် မ့ၢ်တၢ်အိၣ်သးအိၣ်သးဖီခိၣ်န့ၣ် ခီဖျိလၢအဲၣ်ဒိးနီၣ်ထွဲးထီၣ်ပယီၤလၢဟီၣ်ကဝီၤပူၤ ဒီး အတဂဲၤဆၢထၢၣ်လၢ အတတဲတၢ်ဖျိဖျိဖျါအဃိန့ၣ် အတၢ်န့ၣ်လဲၤလိာ်ဝဲဒၣ် တၢ်ကတိၤခံဖျၢၣ်လၢအလိၤဒိၣ်န့ၣ် လိာ်ဝဲဒၣ်လၢထံသဘျ့ကီၢ်သဘျ့တတိၢ် ဒီး ပှၤကိးလီၤဝဲကိးလၢ autonomy လၢနီၢ်ကစၢ်တၢ်ပၢလီၤသး အဝဲန့ၣ်တၢ်ခံတိၢ်န့ၣ်အလိၤလိာ်သးမး ကဲန့ၣ် ဒ်သိးလၢပှၤမၤဝဲဒၣ်လၢ အဝဲအကမၤဝဲဒၣ်လၢ non-confrontation မ့ၢ်ဂ့ၤ non-integration with confrontation မ့ၢ်ဂ့ၤ အဝဲဒၣ် အဝဲ integration with ceasefire မ့ၢ်ဂ့ၤန့ၣ် ဒီးမ့ၢ်လီၤန့ၣ် partial integration မ့ၢ်ဂ့ၤန့ၣ် တၢ်သၢခါန့ၣ် အလိၤဒိၣ်ကတၢၢ်န့ၣ် အလိၤဒိၣ်ကတၢၢ်လၢ ထံသဘျ့ကီၢ်သဘျ့ဒီး autonomy လီၤ. ဘၣ်ဃးလၢ federal န့ၣ် အတလိၤဘၣ်. တၢ်လၢ federal အီၤဒုန့ၣ် နကဘၣ်သူၣ်ထီၣ်တၢ်နာ်လိာ်သး တၢ်အဲၣ်တၢ်ကွံ နကဘၣ်သူၣ်ထီၣ်တၢ်ပျၢ်လိာ်သး တၢ်ကမၣ် နကဘၣ်သူၣ်ထီၣ်ဝဲတၢ်ရ့လိာ်သးမး အဝဲန့ၣ် အဲၣ်ဒိးတဲယၤန့ၣ်မးနီၤ တဲယၤဒုးဖးထီယၤန့ၣ် ဝံသးစူၤ နၢ်ပၢၢ်လံ အဝဲဒၣ် အခီပညီမ့မ့ၢ်လၢ integration ဟီန့ၣ်ဒီး ကျဲလၢအလဲၤဘၣ်ကတၢၢ်လၢ federal န့ၣ်ဒီး ဘၣ်လဲၤလၢ integration န့ၣ်ဒီးတဲယၤန့ၣ် federal န့ၣ် နမ့ၢ်မၤ integration န့ၣ် အဂ့ၤကတၢၢ်လီၤ. ဘၣ်ဆၣ်သနာ်က့န့ၣ်ဒီး အကဲထီၣ်သးတသ့ဘၣ်. ဘၣ်မနုၤလဲၣ် ပမ့ၢ်ကွၢ်ဒ်သိးလၢပှၤမၤဝဲဒၣ် federal အိၣ်ဒ်သိး Philippines န့ၣ် ပှၤတဒူၣ်ဂဲၤလိာ်ဝဲ federal လံ, ဂဲၤလိာ်ဝဲဒ်သိး Philippines န့ၣ် ကကဲထီၣ်ဝဲဒၣ် အကကဲထီၣ်ဝဲဒၣ် federal လီၤ. အမၤဝဲဒၣ် integration ဒီးတုၤလၢခဲအံၤ အနံၣ် 70 ဘျဲၣ် အနံၣ် 80 လံ အတၢ်တလဲၤနီတပျၢ်လၢၤဘၣ်. မ့ၢ်ဝဲလဲၣ် အဝဲန့ၣ် ကဲတၢ်ဂ့ၢ်ကီယဲၢ်. အဃိန့ၣ် တၢ်လၢ federal အီၤဒုန့ၣ် လဲၤသးဒီးပှၤဒီမိၢ်ဝၤ ပှၤဒီ ပတဲလၢဖိသၣ်ခွါဒီးမုၣ်ကနီၤ, ပှၤခံဂၤန့ၣ် ကဘၣ်အဲၣ်လိာ်သး ကဘၣ်တူၢ်ပျၢ်လိာ်သး တၢ်ကဘၣ်နၢ်ပၢၢ်သးမးဒီး အဖျီသးကသ့မး. အမ့ၢ်ထံၣ်လိာ်သးတဘျီ ဆိၣ်လိာ်သးန့ၣ် အဖျီသးသ့နီတဘျီဘၣ်. Federal န့ၣ် အလဲၤသးယါန့ၣ်မး. အခီပညီန့ၣ်ဒီး နနၢ်ပၢၢ်လိာ်ကျိာ်က့ၤဘၣ်, ဒီး တမ့ၢ်ပှၤတကလုာ်ဃီက့ၤဘၣ်အဃိဒီး နကတ့ဒိဖျီသး နကမံဃုာ်အီၣ်ဃုာ်န့ၣ် အဖးကီညါ, ခီဖျိလီၤဂာ်လၢအကဲထီၣ်သးတသ့ဘၣ်. ပမ့ၢ် okay မ့ၢ်တဲလၢတၢ်ကတိၤလၢနၤဒီးပှၤပကတိၤမ့ၢ် federal ဟီန့ၣ်ဒီး ပကတၢၢ်ဘၣ်ကလၢအမဲာ်ဘၢပူၤလီၤ. ကဲ ခီဖျိလၢတၢ်ပၢၢ်ဆၢလၢအဃိန့ၣ် တၢ်ပၢၢ်ဆၢဘျီန့ၣ်ဒီး တၢ်လၢတၢ်ပၢၢ်ဆၢန့ၣ်ဒီး အတလိၤလိာ်သးဒီး federal နီတကဲးဘၣ်. ပမ့ၢ်တဲန့ၣ် နာ်က့ဝဲပပှၤကညီတၢ်ပၢၢ်ဆၢန့ၣ်ဒီး ကဟဲက့ၤအါထီၣ်ဝဲဒၣ်လၢ federal အဃိန့ၣ်န့ၣ် ဒ်သိးနတဲမုၢ်ကလ့ the non-integration with ceasefire မ့ၢ်ဂ့ၤ, non-integration confirmation to independent အန့ၣ်အဘၣ်ကတၢၢ်, နာ်သက့န့ၣ်ဒီး အဒိခဲခဲအံၤန့ၣ်န့ၣ် ပပှၤကညီန့ၣ်လီၤတဲာ်ဝဲဒၣ်လၢ ကလုာ်သ့ၣ်တဖၣ်အံၤ ပပှၤတၢ်ပၢၢ်ဆၢဖိန့ၣ် လီၤတဲာ်ဝဲဒၣ်လၢ partial integration အိၣ် ဒ်သိး BGF န့ၣ် က့ၤမၤတဖှံတဝး, non-integration with ceasefire ခဲန့ၣ် ပ KNU န့ၣ် ခီဖျိ KNLA KNDO န့ၣ် လၢအလံာ်မိၢ်ပှၢ်န့ၣ်ဒီး ceasefire အိၣ်လီၤ နာ်က့ခးလီၤ. နာ်က့ဒီးအတ declare ဒီး independent ဘၣ်. အလူၤဂၤဒီးလၢခိၣ်နၢ်တဖုလဲၤဝဲဒၣ်လၢ federal ခဲအံၤန့ၣ်န့ၣ်, ဒီးမ့မ့ၢ်လၢ ဝဲဒၣ်ပတဲဒီး non-integration with confirmation န့ၣ်န့ၣ် confrontation ဟီ, အဝဲန့ၣ်န့ၣ် confrontation န့ၣ်န့ၣ် အဘၣ်လံ ပပှၤကညီန့ၣ် အဒုးတၢ်ဘၣ်လံ. နာ်က့ဒီး ပတထံၣ်လၢအ declare ဒီး independent နီတခါဘၣ်. အဃိန့ၣ်ဒီး အကဲဝဲတၢ်ကမၣ်တခါလီၤ ဒ်လဲၣ်ဒ်လဲၣ်ဂ့ၤ. ဘၣ်မနုၤတၢ်သ့ၣ်တဖၣ်အံၤန့ၣ်န့ၣ် အကဘၣ်လဲၤဝဲဒၣ်လၢ ထံသဘျ့ကီၢ်သဘျ့လီၤ. အဃိဒီးပပှၤကညီအိၣ်လၢတၢ်သၢခါအံၤအပူၤလံဒီး ခဲအံၤတၢ်လိၣ်တခါလၢကဘၣ် ခီဖျိတၢ်မၤကတၢၢ်တၢ်ပၢၢ်ဆၢန့ၣ် ဒ်သိးနတဲမုၢ်ကလီၤ မုၢ်တနံၤလၢနရၤလီၤဝဲဒၣ် ထံသဘျ့ကီၢ်သဘျ့ တၢ်ပၢၢ်ဆၢန့ၣ်ကတၢၢ်ဝဲဒၣ်လီၤ. ဒီးတၢ်ပၢၢ်ဆၢအဝဲန့ၣ်န့ၣ် တမ့ၢ်တၢ်ပၢၢ်ဆၢလၢအဆိဘၣ် ပမ့ၢ်အဲၣ်ဒိးတဲန့ၣ် ခီဖျိတၢ်ပၢၢ်ဆၢကဲထီၣ်သးထံသဘျ့ကီၢ်သဘျ့အမုၢ်နံၤ ဒ်သိးလၢ federal မ့ၢ်ကတဲလၢ integration နာ်က့ နမ့ၢ်လဲၤန့ၣ်သ့က့ၤလီၤ. နာ်က့တၢ်ပၢၢ်ဆၢန့ၣ် အကတၢၢ်ကွံာ်ဒီးတၢ်ပၢၢ်ဆၢတအိၣ်လၢၤဘၣ် အကဘၣ်ဟံးဆူလီၤမး ခီဖျိဒီး မၤကတၢၢ်ခံခါလၢာ်လီၤ. အဒ်န့ၣ်ဧါ. ကဲ မ့ၢ်လဲၤသးဒ်န့ၣ်မး မ့ၢ်လဲၤလၢ integration န့ၣ် လဲၤသးလၢနမၤကတၢၢ်ဝဲခံခါလၢာ်လီၤ. နာ်က့န့ၣ် နမ့ၢ်က့ၤကွၢ်က့ၤလၢ အဝဲဒၣ်ပှၤဂဲၤလိာ်တၢ်န့ၣ် နမ့ၢ်ဂဲၤလိာ်က့ၤလၢ နမ့ၢ်လဲၤလၢထံသဘျ့ကီၢ်သဘျ့ဃီန့ၣ် နဘူၣ်ဘၣ်ဒီးတၢ်သဘျ့ ပှၤတပာ်ပနီၣ်နၤနီတဂၤမနုၤတၢ်ဂ့ၢ်ကီတအိၣ်ဘၣ်. နကဘၣ်ဂဲၤလိာ်ဒ်သိးပှၤပာ်ပနီၣ်နၤမး. အဝဲန့ၣ်န့ၣ် အဝဲပတဲလဲၣ် အကိညၢ်လီၤဖးဒိၣ် မ့ၢ်လဲၣ် တၢ်သ့ၣ်တဖၣ် မ့မ့ၢ် မ့ၢ်တဲန့ၣ် တၢ်သံကွၢ်ဆူညါတသ့န့ၣ်ဒ်ဟီ, ကဲ ခီဖျိ federal တၢ်လဲၤကျဲဒီး ပတၢၢ်ကွံာ်လံ ဘၣ်မနုၤ ပကတိၤပှၤကညီအကျိာ် ပလုၢ်ပလၢ် ပတၢ်ဆဲးတၢ်လၤ ခဲလၢာ်ခဲဆ့ ပတၢ်အိၣ်လံ. ပတၢ်မ့ၢ်တအိၣ်ဘၣ်ဒီး ဘၣ်သ့ၣ်သ့ၣ် ပက့ၤမၤသကိးဒီး ပှၤလၢအတၢ်အိၣ်န့ၣ်သ့အီၤ တဂၤဂၤလၢပတၢ်အိၣ်အဃိန့ၣ်ဒီး အလဲၤဃုာ်တညီဘၣ်. အဃိန့ၣ်န့ၣ် ကဲ ခီဖျိလၢပပှၤကညီန့ၣ် ပလီၤတဲာ်ဝဲဒၣ်လၢကျဲသၢခါအံၤလၢ partial integration မ့ၢ်ဂ့ၤ, non-integration with ceasefire မ့ၢ်ဂ့ၤ, non-integration confrontation မ့ၢ်ဂ့ၤ, ကဲဝံၤလံ အဒိန့ၣ်န့ၣ် ပမ့ၢ် declare ဒီး independent ပမ့ၢ်ဘိးဘၣ်ရၤလီၤထံကီၢ်တၢ်သဘျ့န့ၣ်န့ၣ် ပထူၣ်ဖျဲးလီၤလၢတၢ်ခါအံၤအပူၤဧါ, မ့တမ့ၢ်ဟီမ့မ့ၢ် ပကဘၣ်မၤသကိးဒံးတၢ်လၢတၢ်သၢခါအံၤ အဝဲလၢ integration ခီဖျိ partial integration မ့ၢ်ဂ့ၤ, non-integration မ့ၢ်ဂ့ၤ, ပဘၣ်တၢ်ဝဲန့ၣ်န့ၣ် ပဘၣ်ကိာ်ဃုာ်လဲၤဃုာ်သ့ဒံးလၢ် တသ့လၢၤဘၣ် ပဘၣ်တၢၢ်ကွံာ်အဝဲန့ၣ် နတဲအါထီၣ်ဖဲန့ၣ်တထံၣ်ဒီး အဝဲန့ၣ် အဒိနမ့ၢ်ဘူၣ်ဘၣ်ဒီးတၢ်သဘျ့လံဘျီန့ၣ် နမ့ၢ်ဘူၣ်ဘၣ်ဒီးတၢ်သဘျ့လံဘျီန့ၣ် ဘၣ်ဃးလၢတၢ်ကတိၤ integration တတိၢ်န့ၣ် ဖျိးထီၣ်ဝံၤလံ တအိၣ်လၢၤဘၣ်. အိၣ်ဂ့ၤလၢတၢ်လၢနမ့ၢ်ဘူၣ်ဘၣ်တၢ်သဘျ့လီၤန့ၣ် နဘၣ်အိၣ်ထီၣ်က့ၤလၢကိးလီၤကိးလၢ diplomat channel, တၢ်လၢ diplomat channel ကအိၣ်ဂ့ၤလၢ diplomat ဖီခိၣ်လီၤ. အိၣ်ဂ့ၤလၢ ခီမီလၢနနဲတပၤန့ၣ် ကအိၣ်ဝဲဒၣ်ဒီး ထံဂၤကီၢ်ဂၤကိတိာ်သ့ၣ်တဖၣ်, လၢပယီၤန့ၣ်ကအိၣ်ဒီးထံဂၤကီၢ်ဂၤကိတိာ်ဒီး တၢ်ဂ့ၢ်တၢ်ကျိၤမ့ၢ်ဒီးကိတိာ်သ့ၣ်တဖၣ်န့ၣ် ကဘၣ်ထံၣ်လိာ်သး. နာ်က့မ့မ့ၢ်လၢပျီပူၤ, မ့မ့ၢ်လၢပျီပူၤအီၤဒုန့ၣ် ပတဲလဲၣ် လၢပျီပူၤအဖီခိၣ်အီၤဒု နမၤသကိးယၤသ့လီၤ. အဝဲန့ၣ် နမၤသကိးသ့ခီမီ နမၤ ceasefire ခီမီ ပတုာ်တၢ်ခး, ပတုာ်တၢ်ခးနာ်က့ဒီး ပတခးလိာ်သးဘၣ်န့ၣ် ပမၤသကိးသကိးသ့ဒီဒူၣ်ဒီထၢလီၤ. ဘၣ်ဆၣ်နာ်က့ဘၣ်ဃးလၢ integration တတိၢ်န့ၣ် ကဲထီၣ်သးတသ့လၢၤဘၣ်. ဘၣ်ဃိလဲၣ် နပာ်လီၤသးလၢ နတက့ၤလီၤဝဲလၢ နတလဲၤမၤသကိးတၢ်လၢ ကကဲထီၣ်ဝဲနီၢ်မိၢ်ဝၤလၢၤဘၣ်. မ့ၢ်ဝဲန့ၣ် integration တတိၢ်န့ၣ် အကဲထီၣ်သးတသ့လၢၤဘၣ်. အဃိန့ၣ် နနၢ်ဟူဝဲဒၣ်လၢပယီၤန့ၣ် ထီဘိန့ၣ် သူတၢ်ကတိၤလၢ သူအါတက့ၢ်န့ၣ် ပယီၤတသူဝဲ integration ပယီၤသူဝဲဒၣ် reintegration. ဘၣ်မနုၤလၢပယီၤဘၣ်သူဝဲဒၣ်လၢ reintegration လၢက့ၤမၤသကိးလၢန့ၣ် ပမ့ၢ်ကွၢ်လၢခိၣ်နၢ်လၢအတီခိၣ်ရိၣ်မဲသ့ၣ်တဖၣ်န့ၣ် အဖီၣ်ပယီၤ passport အဖီၣ်ပယီၤခိၣ်ဂီၤ ဒီးတနီၤနီၤန့ၣ် အကဲဝဲဒၣ်ပှၤတဒူၣ်လၢအမၤတၢ်လၢပယီၤပဒိၣ်ပပှၢ်ကျါ မၤတၢ်လၢပယီၤသုးကျါလီၤ. လၢခံလီၤဒီး ဟးထီၣ်ဝံၤလီၤဒီး ဟဲထီၣ်ကဲဝဲဒၣ် ပှၤကဟဲထီၣ်မၤကဒါလၢပှၤကညီတၢ်ပၢၢ်ဆၢဟီၣ်ကဝီၤအဃိန့ၣ်ဒီး ဟဲထီၣ်မၤလၢပှၤကညီတၢ်ပၢၢ်ဆၢဟီၣ်ကဝီၤ အဃိန့ၣ် တုၤလၢဟဲထီၣ်မၤလၢ မၤလၢပှၤကညီတၢ်ပၢၢ်ဆၢဟီၣ်ကဝီၤလီၤဒီး အမ့ၢ်က့ၤလီၤကဒါလီၤန့ၣ် ပှၤကိးကွၢ်ဝဲန့ၣ် ပှၤသူဝဲတၢ်ကတိၤလၢ reintegration ဝဲန့ၣ် အဃိန့ၣ် အဝဲန့ၣ် တၢ်ကိးကဒါဝဲ အဃိန့ၣ် ပယီၤနာ်က့န့ၣ် ပယီၤန့ၣ် အထံၣ်ဝဲဒၣ်လၢ ပှၤကညီခိၣ်နၢ်ဒ်သိးလၢ KNU ခိၣ်နၢ်တနီၤန့ၣ်မး အကဲဝဲဒၣ်ပှၤတဒူၣ်လၢ အကဲဝဲဒၣ်ပယီၤ ပဒိၣ် ပယီၤသုး မၤသကိးတၢ်လၢပူၤ န့ၣ် မၤသကိးတၢ်ဒီးဟးထီၣ်ကွံာ် ဟဲနုာ်လီၤအဃိဒီး တုၤလၢအက့ၤလီၤလံဘျီဒီး ပယီၤသူတၢ်ကတိၤလၢ reintegration ယတမးနီၤ. မ့ၢ်တဲန့ၣ်ဆိကမိၣ်သးဒီး တနံၤညါဒီး ပှၤပၢၢ်ဆၢတၢ်ဖိသ့ၣ်တဖၣ်ဒီး ကနၢ်ပၢၢ်လီၤတံၢ်လီၤဆဲးလီၤ. အခီဖျိပမ့ၢ်တဲတၢ်ကတိၤဒီး ခဲခဲဒီး ခီဖျိပတၢ်ပၢၢ်ဆၢန့ၣ် အကျဲဒီး အကမၣ်တကဲး ယဲန့ၣ်ဒ်ဘၣ်လီၤန့ၣ် မ့ၢ်တဲန့ၣ်ဒီး ပတၢ်အိၣ်သးခဲခဲယၤပတီၢ်န့ၣ် မ့မ့ၢ်အဘၣ်လီၤဟါ မ့ၢ်အကမၣ်တကဲးဟါ မ့ၢ်အဘၣ်လီၤ အဝဲန့ၣ်တခါန့ၣ်အမး နတဲအါထီၣ်ကသ့ဒ်လဲၣ်. မ့ၢ်တဲလၢတၢ်လဲၤကျဲဒီး မ့ၢ်တဲလၢတၢ်လီၤကျဲ အစးထီၣ်လၢအခီၣ်ထံးဒီး တၢ်လဲၤကျဲအတီၢ်လိၤခါဒီး အတဘၣ်အတလိၤလိာ်သးဘၣ်မး. တၢ်စးထီၣ်ခီၣ်ထံးလၢထံသဘျ့ကီၢ်သဘျ့ အတီၢ်လိၤအလဲၤဒုးကဲထီၣ်ဝဲလၢ federal ဒီး အဝဲန့ၣ်အတလိၤဘၣ်မး. အဝဲန့ၣ် အတလိၤလိာ်သးဘၣ်. ပမ့ၢ်တဲလၢအဘၣ် ပမ့ၢ်တဲလၢအကမၣ်ညီဒီး ပှၤတနီၤဒီးကနၣ်တမုာ်ဘၣ်. ပကတဲမးလၢအတလိၤဘၣ်မး. နာ်က့လၢတၢ်အိၣ်သး လၢတၢ်အိၣ်သးလၢ KNU ဂဲၤလိာ်က့ၤဝဲတၢ်အိၣ်သးတပတီၢ်ဝဲအံၤဟီဒီး ခီဖျိ တၢ်မၤတခါအံၤန့ၣ် အခီဖျိအလိၤလိာ်သးလီၤမး တကမၣ်တထီဒါဝဲဒၣ်ထဲန့ၣ်ညါဘၣ်. တထီဒါဒၣ် KNU တၢ်သိၣ်တၢ်သီတၢ်လဲၤကျဲနီတခါဘၣ်. အဝဲန့ၣ်ဒ်န့ၣ် ခီဖျိ တၢ်အိၣ်သးခဲ KNU အတၢ်ဂဲၤလိာ်က့ၤမုၢ်မဆါတနံၤညါန့ၣ်ဒီး ပတဲလၢ federal ဒီး တမ့ၢ်တဝၢ် တဲထံသဘျ့ကီၢ်သဘျ့ဒီးတမ့ၢ် တၢ်န့ၣ်ကတိၤတၢ်တပူၤတဘျီတမံၤတဘျီတပူၤ နာ်က့ဒီး လၢပသုးမုၢ်သံၣ်ဘိလၢအပၢၢ်ဆၢတၢ်ယိၤကျိဟဲလီၤတဲာ်ကွံာ်လၢ တၢ်သၢခါအံၤအပူၤ အဃိန့ၣ်ဒီး လၢမံၤသၢဖျၢၣ် non integration မ့ၢ်ဂ့ၤ အတၢ် partial integration မ့ၢ်ဂ့ၤ ဝဲဒၣ် ခီဖျိလၢအပာ်ဝဲဒၣ် ceasefire မ့ၢ်ဂ့ၤ အပာ်ဝဲဒၣ် confrontation မ့ၢ်ဂ့ၤ အဃိမ့ၢ်ဒီး ပပှၤသုးဖိသ့ၣ်တဖၣ်လၢ အအိၣ်လၢ KNU တၢ်တီခိၣ်ရိၣ်မဲ တၢ်အိၣ်သးတၢ်ဂဲၤလိာ် တဆၢထၢၣ်ကတီၢ်ညါအံၤန့ၣ် ခီဖျိ သုးဖိသ့ၣ်တဖၣ်ဒ်တမ့ၢ်ပှၤလၢအမၤကမၣ်တၢ်ဘၣ်န့ၣ် ပတဲသ့လီၤ. မ့ၢ် မ့ၢ် အဝဲန့ၣ် ကဲသိးယတဲလၢခီၣ်ထံးလီၤ ပကဘၣ်ခွဲးဝဲဒၣ်လၢကညီဖီၣ် ကညီသုးသ့ၣ်တဖၣ်ဒီး KNU န့ၣ် ကဘၣ်ခွဲးလီၤဆီမးနီၤ. မ့ၢ်ဝဲလဲၣ် မ့မ့ၢ်လၢကညီသုးတဖၣ်န့ၣ် အတၢ်ဂဲၤလိာ်ခဲန့ၣ် တကမၣ်ဘၣ် ဘၣ်လီၤ 100% ဘၣ်လီၤ. မ့ၢ်ဝဲလဲၣ် ကဲဝဲဒၣ်တၢ်လၢပယီၤန့ၣ် ကဲပှၤတဖုလၢ အအိၣ်ဒီးသုးမုၢ်သံၣ်ဘိလၢအဂ့ၤ အိၣ်ဒီးတၢ်စုကဝဲၤတၢ်အိၣ်ကလုာ်ကလုာ်အဃိန့ၣ် နကဂဲၤလၢ confrontation ပြၢလီၤ နဂဲၤတန့ၢ်ဘၣ်. နဂံၢ်နဘါတအိၣ်ဘၣ်န့ၣ် နဂဲၤ confrontation လဲၤလဲၤနတူၢ်တန့ၢ်ဘၣ်. ဒီးနမ့ၢ်ကမၤဝဲဒၣ်လၢ နမ့ၢ်ကမၤဝဲဒၣ်လၢ partial integration နာ်က့န့ၣ်ဒီး နမ့ၢ်မၤလၢ partial integration လဲၤလဲၤဒီးယံာ်ယံာ်လီၤန့ၣ်န့ၣ် အကဲထီၣ်တၢ်ဂ့ၢ်ကီသ့က့ၤမး ယၤ ဒီးနမ့ၢ်မၤလၢ non integration with ceasefire လဲၤလဲၤလီၤန့ၣ် ယံာ်ယံာ်နာ်က့န့ၣ် အကဲထီၣ်တၢ်ကီတၢ်ခဲသ့ယံာ်လီၤ. မ့ၢ်လဲၣ်ပယီၤန့ၣ် အဝဲမၤဝဲနၤတခါတခါဂ့ၤန့ၣ် အကျဲးစၢးသွါလီၤပှၤလၢနကျါမးမးလီၤမး. အဝဲကျဲးစၢးသွါလီၤဝဲအပှၤ ပယီၤန့ၣ် မ့ၢ်ကြီစုနၢတဘိ တူစုနၢတဘိအဃိန့ၣ် နဲနာ်က့န့ၣ် နပှၤလၢ non integration with confrontation န့ၣ် ကဘၣ်အိၣ်ယံာ်လီၤ. ဒ်သိးလၢပယီၤနာ်က့န့ၣ် မၤလဲၤအီၣ်တၢ်လီၢ်သုတန့ၢ်လၢၤတဂ့ၤန့ၣ် အဃိန့ၣ် မ့မ့ၢ်နကွၢ်လၢသုး သုးလၢပတဲမးလၢသုးလၢဒုးယၤတၢ်ရဲၣ်တၢ်ကျဲၤန့ၣ် အဘၣ်လီၤ ပှၤကညီတၢ်န့ၣ် အတကမၣ်ဘၣ်. နာ်က့လၢထံရူၢ်ကီၢ်သဲးအီၤန့ၣ် အတလိၤဘၣ်. မ့ၢ်တဲဒ်ဆိကမိၣ်သးဒီး ပနၢ်ပၢၢ်အါထီၣ်ဖးဒိၣ်ဘၣ်ဃးလၢပကညီတၢ်ပၢၢ်ဆၢကးထီၣ်ခီၣ်ထံးဒ်လဲၣ်, ဒီးလဲၤဂ့ၤတပတီၢ်တပတီၢ်နာ်က့ဒီး တနီၤနီၤဒီးပပာ်ဒ့ၣ်ပာ်ကမၣ်လိာ်သးလၢသုးမုၢ်သံၣ်ဘိကန့ၣ်ဒုးတၢ်, နာ်က့ဒီးကွၢ်လၢခိၣ်နၢ်တၢ်ဂဲၤလိာ်တပတီၢ်တပတီၢ်ဒီးသုးမုၢ်သံၣ်ဘိဒုးတၢ်ဒ်လဲၣ်, ခီဖျိသုးဒုး ခီဖျိတၢ်ကမၣ်တအိၣ်နီတဘျီ ပတဲသ့လီၤ ဘၣ်မနုၤလဲၣ် တၢ်ခိၣ်နၢ်မ့ၢ်ဂဲၤဒ်န့ၣ်ဒီး ခိၣ်နၢ်မ့ၢ်လဲၤထံသဘျ့ကီၢ်သဘျ့ အဝဲကဒုးတၢ်ထံသဘျ့ကီၢ်သဘျ့လီၤ. ခိၣ်နၢ်မ့ၢ်လဲၤပာ်ကံပာ်ကၤဒီး အဝဲကဟးဒုးတၢ်ပာ်ကံပာ်ကၤန့ၣ်ဝဲဒီး အဝဲန့ၣ် ပတဲလၢသုးမုၢ်သံၣ်ဘိဒီးတၢ်ကမၣ်တအိၣ်ဘၣ်. ပကဟဲက့ၤကဒါလၢ ပမ့ၢ်လဲၤလၢထံသဘျ့ကီၢ်သဘျ့တစဲးဖိဒီး ကဲ ပမ့ၢ်ဟဲက့ၤကဒါလၢတၢ်ပၢၢ်ဆၢကီး ကဲ ပဟဲက့ၤတုၤလၢထံသဘျ့ကီၢ်သဘျ့လံ, ကညီသုးမုၢ်ဒိၣ်တၢ်ပၢၢ်ဆၢမုၢ်နံၤတအိၣ်လၢၤဘၣ်, အိၣ်ဂ့ၤလၢတၢ်သဘျ့အမုၢ်နံၤ, ကန့ၣ်နီၤ, ခီဖျိပ declare ဒီး တၢ်သဘျ့အမုၢ်နံၤလံအဃိန့ၣ်န့ၣ် တၢ်ပၢၢ်ဆၢမုၢ်နံၤတအိၣ်လၢတၢ်သဘျ့အမုၢ်နံၤနာ်က့ဒီး ပတၢ်သဘျ့တအိၣ်ဒံးဘၣ်န့ၣ်န့ၣ် ကဲသုး ပသုးမုၢ်သံၣ်ဘိန့ၣ်ဒီး အဝဲဖဲန့ၣ်အဆၢကတီၢ်န့ၣ်ဒီး အကကဲဝဲဒၣ် သုးမုၢ်လၢခီဖျိ ပအိၣ်ဒီးပထံပကီၢ်လံအဃိဒီး သုးဝဲန့ၣ်န့ၣ် ပတဲဒိပကီၢ်န့ၣ်ကီၢ်သူလ့ၤ, ဒီးအဒိပကိးလၢ KTLA KNLA K မတၤလဲၣ်, အဝဲန့ၣ်န့ၣ် ကြၢးလၢတၢ်ဆီတလဲအိၣ်ဒံးတခါခါ မ့တမ့ၢ်မ့ၢ် သုးကျါန့ၣ်အိၣ်ဒံးကဲအံၤဘၣ်လီၤ KNDO န့ၣ်ဘၣ်ဘၣ်ကဲလံဧါ, မ့တမ့ၢ်န့ၣ် ကြၢးလၢတၢ်မၤဂ့ၤဒီးအမံၤအသၣ်ဘၣ်လိာ်ဒီးထံကီၢ်တၢ်ပၢတၢ်ပြးန့ၣ် ဒီးအဝဲန့ၣ်နထံၣ်အိၣ်တခါခါဒံးဧါ. တၢ်ဝဲန့ၣ်ဟီဒု နမ့ၢ်အဒိ အဒိလီၤမ့ၢ်နီၤ အဒိမၤမ့ၢ် တၢ်လၢတချုးလၢအကမၤဝဲဒၣ် ဘူးဘၣ်ရၤတၢ်သဘျ့ဘၣ်န့ၣ် အကဘၣ်မၤန့ၢ်ဝဲတၢ်သးလီၤပလီၢ်လၢကညီသုးခဲလၢာ်အဖီခိၣ်န့ၣ် ကဘၣ်မၤန့ၢ်ဝဲတၢ်သးလီၤပလီၢ်မး တၢ်ဝဲန့ၣ်. အဝဲန့ၣ် အမ့ၢ်မၤန့ၢ်ဝဲတၢ်သးလီၤပလီၢ်လံဘျီဝဲဒီး အမၤဝဲသ့, အမၤဝဲသ့ဝံၤလီၢ်ခံန့ၣ်ဒီး ဘၣ်ဃးလၢသုးခီန့ၣ်န့ၣ် ကဘၣ်ဒုးအိၣ်ကီၢ်ဝဲဒၣ်လၢထံကီၢ်သုး တမ့ၢ်လၢတၢ်ကရၢကရိသုးလၢၤဘၣ်, ထံကီၢ်သုးန့ၣ်ကဘၣ်အိၣ်, ထံကီၢ်သုးခီဒုဒီး အကဘၣ်တဲသကိးက့ၤဝဲဒီး အဝဲန့ၣ် ထံကီၢ်သုးခီဒုဒီး ပကိးဝဲမ့ၢ်ကၢ်လီၤဒု ပတဲဘၣ်ဘၣ်မး, အဝဲန့ၣ် ထံကီၢ်သုးခီဒုန့ၣ် ကဘၣ်ဒုးအိၣ်ထီၣ်ဝဲ, နာ်က့လၢထံကီၢ်သုးအဖီလာ်န့ၣ် ပှၤအိၣ်သ့ကိးဂၤဒဲးလီၤ. ထံကီၢ်သုးဖီလာ် KTLA, KTLA မ့ၢ်တဲဝဲဒၣ် ယဲဒၣ်ဒ်ယကအိၣ် KTLA လီၤ နအိၣ်သ့, နာ်က့နကဘၣ်ဝဲလၢထံကီၢ်သုးအဖီလာ် BGF မ့ၢ်တဲယအိၣ်ဒံး ယကအိၣ်ဒ်သိး KNA လီၤ. BGF န့ၣ် အဝဲအဲၣ်ဒိးဆီလီၤက့ၤသးလၢ KNA ကဲမး, ယဲဒၣ်ယကအိၣ်ဒၣ် KNA နအိၣ် KNA သ့ နာ်က့နကဘၣ်အိၣ်လၢထံကီၢ်သုးဖီလာ်, ယဲဒၣ်ဒ်ယကအိၣ်ဒၣ် PC ကဲလီၤ နအိၣ်သ့ နာ်က့နကဘၣ်အိၣ်လၢထံကီၢ်သုးဖီလာ်, ဒ်သိးလၢပယီၤမၤဝဲခဲအံၤမး, ပယီၤန့ၣ် နအဲၣ်ဒိးကဲဘၣ်သး BGF ဧါ နအဲၣ်ဒိးကဲဘၣ်သး PC ဧါ နအဲၣ်ဒိးကဲ သုမၤသ့ကိးမံၤဒဲးလီၤ, နသုကဘၣ်အိၣ်လၢတၢ်မတီၤဖီလာ်ယဲ, အဝဲန့ၣ်မၤသ့ခဲလၢာ်လီၤ. မ့ၢ်ဒ်တဟါညါဒ်ပနၢ်ပၢၢ်ဒီးအါထီၣ်ဖးဒိၣ် တၢ်လၢပတသံကွၢ်ဘၣ်နၤဒီး လၢတၢ်ပၢၢ်ဆၢအဂ့ၢ်န့ၣ်ဒီး ဟ့ၣ်ကူၣ်ဖးမ့ၢ်တဲအါထီၣ်အိၣ်တမံၤမံၤဒံးဧါ. ယအဲၣ်ဒိးတဲဒ်မ့မ့ၢ်လၢ နမ့ၢ်တမၤနီတမံၤဘၣ်အီၤဒီး တၢ်ဆီတလဲတအိၣ်ဘၣ်မးအဃိန့ၣ် ယဆိကမိၣ်န့ၣ် ဘၣ်ဃးလၢတၢ်ပၢၢ်ဆၢန့ၣ် ပတကြၢးပာ်တ့ၢ်ဝဲဒၣ်တၢ်ပၢၢ်ဆၢမုၢ်နံၤလၢၤဘၣ်. နပပၢၢ်ဆၢလဲၤလူၤဒီးနပျိက့ၣ်လၢာ်လီၤ. အဃိန့ၣ် ပကြၢးပာ်တ့ၢ်က့ၤလၢတၢ်သဘျ့မုၢ်နံၤ. အဃိန့ၣ် ပဟ့ၣ်ဒၣ်ဒိယၤသိးလၢပှၤမၤပှၤဘူးဘၣ်တၢ်လၢတၢ်သဘျ့န့ၣ် အိၣ်ဒီဒူၣ်ညါမး. ဒီးဘူးဘၣ်တၢ်သဘျ့တၢ်တပာ်ပနီၣ်နာ်က့န့ၣ် တနံၣ်တဘျီတနံၣ်တဘျီန့ၣ် မၤသူၣ်ဖှံသးညီက့ၤဝဲဒၣ်လၢတၢ်သဘျ့မုၢ်နံၤခီမီန့ၣ် လၢနကမၤဝဲဒၣ် တၢ်ပၢၢ်ဆၢန့ၣ် တၢ်လၢတၢ်ပၢၢ်ဆၢမုၢ်နံၤန့ၣ် မ့ၢ်ဒၣ်တၢ်ကိၢ်တၢ်ဂီၤမုၢ်နံၤ, တၢ်ကိၢ်တၢ်ဂီၤတၢ်မၤသံမၤဝီတၢ်အ့ၣ်လိာ်ဝါလိာ်သးမုၢ်နံၤ. အဃိန့ၣ်ဒီး အဝဲလဲၤတၢ်ကီတၢ်ခဲမုၢ်နံၤလီၤ. တၢ်လၢတၢ်ပၢၢ်ဆၢမုၢ်နံၤ တမ့ၢ်မုၢ်နံၤလၢအဂ့ၤဘၣ်. အဃိန့ၣ် ပမ့ၢ်မၤကဒါလၢတၢ်ပၢၢ်ဆၢမုၢ်နံၤ မၤကဒါလၢတၢ်သဘျ့မုၢ်နံၤ, တနံၤညါန့ၣ်မ့ၢ်ဒၣ်ပနံာ်သဘျ့နံၤလီၤ. ခီမီန့ၣ် ပမၤန့ၢ်ပဘူးဘၣ်တၢ်သဘျ့နံၤဒီး ပမၤသူၣ်ဖှံသးညီ, ပသူၣ်ဖှံသးဆၢတၢ် ပမၤသ့ကလုာ်ကလုာ်, လၢဘျီဃီန့ၣ်ဒီး နာ်က့ပမၤတၢ်သဘျ့န့ၣ် ပှၤမ့ၢ်တူၢ်လိာ်န့ၣ် ပဘၣ်ဂဲၤလိာ်ဒ်သိးလၢပှၤကပာ်ပနီၣ်ဝဲအဂီၢ်, အဝဲန့ၣ်တၢ်ဂဲၤလိာ်န့ၣ်တကတၢၢ်ဘၣ်ဒံးဧါ, တၢ်ဂဲၤလိာ်န့ၣ်စဲလဲၣ်လီၤ. အဝဲန့ၣ်တၢ်လၢအဲၣ်ဒိးတဲမး အဝဲန့ၣ်ဒီး နမ့ၢ် ယဆိကမိၣ်န့ၣ် ပှၤမ့ၢ်တလဲၤလၢထံသဘျ့ကီၢ်သဘျ့ဘၣ် အတမ့ၢ်တအိၣ်ဒီးတၢ်ပာ်သူၣ်ပာ်သးလၢကဘူးဘၣ်တၢ်သဘျ့ဘၣ်န့ၣ် တၢ်ပၢၢ်ဆၢဝဲန့ၣ် ကလဲၤနံၣ် 200 300 ကလဲၤကၢ်အံၤလီၤမး, အလီၤဆီတအိၣ်ဘၣ်, ကလဲၤ အအံၤန့ၣ် တၢ်ပၢၢ်ဆၢမုၢ်နံၤန့ၣ် ကပှဲၤထီၣ်န့ၣ် အိၣ်က့ၤဒၣ်ပှဲၤသီလၢခဲ တနံၤညါ 12 သီလံ. အဃိန့ၣ် လါကၠ့နွံ 31 သီ တၢ်ပၢၢ်ဆၢမုၢ်နံၤလီၤ. တၢ်အိၣ်တၢ်ဂ့ၤအသီ 20 အတီၢ်ပူၤအံၤန့ၣ် independent အကဲထီၣ်တသ့ဘၣ်, federal အတၢ်ကဲထီၣ်တသ့ဘၣ်မး, ကီ 76 နံၣ်န့ၣ် ကပှဲၤဒၣ်တၢ်လီၤ. နမ့ၢ်အိၣ်ခိးတဂၤလၢခဲမိၢ်တနံၣ်ဒီး ကပှဲၤက 77 နံၣ်လီၤ, အလီၤဆီတအိၣ်ဘၣ်. ပယီၤနာ်က့န့ၣ် အအ့ၣ်လိာ်သးဝဲတမ့ၢ်အကတၢၢ်တဘျီဘၣ်. လၢခံန့ၣ် ပယီၤကဒဲကဒဲန့ၣ် ကအ့ၣ်လိာ်သးလီၤ, တဘျီဝံၤတဘျီ တဘျီဝံၤတဘျီ တဘျီတဘျီ, နအိၣ်လၢကျါန့ၣ်နမၤတပ့ၢ်ဘၣ်. အဃိန့ၣ် မ့ၢ်ယဲတဂၤလၢယတၢ်ထံၣ်န့ၣ် ဒ်လဲၣ်လၢထံသဘျ့ကီၢ်သဘျ့န့ၣ် အဂ့ၤကတၢၢ်လီၤ. အမ့ၢ်န့ၣ် အဝဲန့ၣ် အတရှုံးဘၣ်. လၢထံသဘျ့ကီၢ်သဘျ့န့ၣ် နမ့ၢ်ရှုံးဒၣ်လဲာ်န့ၣ် နတၢ်ယုၢ်တဲစိၤန့ၣ် အိၣ်တ့ၢ်လၢအဂ့ၤလီၤ. အဃိန့ၣ် ကဘၣ်နၢ်ပၢၢ် ပဟ့ၣ်တၢ်ဒိယဲသိး ယတဲဝံၤယဲသိးမီန့ၣ် မီန့ၣ် မီသ့ၣ်တဖၣ်န့ၣ် ခဲခဲန့ၣ် အသးဘၣ်ဒိလီၤ. ခီဖျိတၢ်ပၢၢ်ဆၢန့ၣ်သံ, သံလၢတၢ်ဂ့ၢ်မတၤလဲၣ်, အခိၣ်နၢ်သ့ၣ်တဖၣ်န့ၣ် မၤဝဲ integration လီၤကၠီပျီ, မၤဝဲ integration ခီဖျိလၢမၤဝဲ integration ပျီ, မ့ၢ်လၢအမဲရကၤန့ၣ် လၢ 1995 ဧါ, လဲၤကိးဝဲဒၣ် 95 ဃီ မ့ၢ် 88 ဃီ ဖဲန့ၣ်မ့ၢ်နီၤ, မ့ၢ် 1970 ဃီန့ၣ် ယတနီၣ်ဘၣ် မုၢ်နံၤမုၢ်သီန့ၣ် sorry လီၤ. အမဲရကၤလဲၤကိးဝဲခိၣ်နၢ် ခိၣ်နၢ်လၢအမဲရကၤလၢာ်လီၤ, အိၣ်တဲာ်က့ၤလၢန့ၣ် ဒူၣ်အီၤဒုးတလီၤဆီလီၤဘၣ် မၤက့ၤ integration ခဲလၢာ်, အဃိန့ၣ် မီန့ၣ် မၤ integration ခဲလၢာ်ကၠီပျီ, အဃိန့ၣ် တၢ်န့ၣ်ကတၢၢ်လီၤဖဲန့ၣ်လီၤ. အဃိန့ၣ် ပတဲဒီးလၢပပှၤကညီဖိန့ၣ် အကဲသးဒ်အံၤမးမး, အဃိန့ၣ် မီခဲခဲ မ့ၢ်ဘၣ်သးက့ၤဟးလီၤအထံကီၢ်တအိၣ်ဒီး ပှၤဟဲလၢဒူၣ်ပှၤအိၣ်ဒီးပှၤထံပှၤကီၢ်ဒီး တရူးတရး ခိရံယါ မ့ၢ်မနုၤလဲၣ် စိမါလံယါ မနုၤလဲၣ် ပှၤဝဲဒၣ် ဟဲအိၣ်လၢအမဲရကၤလီၤက့ၤဟးလၢ မ့ၢ်ဘၣ်သးက့ၤဟးကစၢ်ကီၢ် ကစၢ်ကီၢ်တအိၣ် က့ၤလၢနလါအိၣ်ကီၢ် က့ၤလၢနယိၤကီၢ်အဃိန့ၣ် အဝဲအိၣ်ပှၤကညီန့ၣ် မ့ၢ်လဲၤထံသဘျ့ကီၢ်သဘျ့ဘၣ်န့ၣ် မုၢ်တနံၤကကဲအသးယါအံၤလီၤ, ကကဲအသးမီန့ၣ်လီၤ, အလီၤတံၢ်လီၤအဝဲန့ၣ် တကမၣ်ဘၣ်. တၢ်လၢယအဲၣ်ဒိးအ့ၣ်ခီအ့ၣ်နီၤမးနီၤ. ပဟဲအိၣ်လၢအမဲရကၤဒီး ပကွၢ်လိန့ၣ် မိၢ်ဖးရၤ ပတူၢ်ညီမိၢ် အက့ၢ်အဂီၤတဘျုးခါညါအဃိဒီးမ့ၢ် အကတၢၢ်တပလီၢ်ဂၤညီမိၢ်သ့ဧါန့ၣ်ဝဲဒၣ်. ဘၣ်မနုၤ ပကွၢ်ကညီဖိလၢ Minnesota ကွၢ်လိမိၢ်တပှၢ်လီၤ လၢတၢ်ဖံးတၢ်မၤတၢ်တီခိၣ်ရိၣ်မဲတခါတခါ. နာ်က့ဒ်လဲၣ်ဒ်လဲၣ်ဂ့ၤန့ၣ် ပအဲၣ်ဒိးတဲ အဝဲမ့ၢ်ဒၣ်ပဒုးသ့ၣ်နီၣ်ထီၣ်လိာ်က့ၤပသကိးပသး ဒီးပနုာ်လီၤသံကွၢ်ဝဲဒၣ် MTT လၢနုာ်လီၤဒီးရှဲပၠးဝဲဒၣ်တၢ်ပၢၢ်ဆၢ ဒီးတၢ်ပၢၢ်ဆၢတၢ်ကတိၤသ့ၣ်တဖၣ်လၢသၢထံၣ်လွံၢ်ထံၣ် အဝဲအံၤလၢပသ့ၣ်ညါလၢပခိၣ်နၢ်တံၤဖိ သကိးဖိမိၢ်ပၢ်သရၣ်သမါ ပဒုးသ့ၣ်နီၣ်ထီၣ်လိာ်သကိးပသး တၢ်ကတိၤ တနီၤနီၤလၢပဂီၢ်ဒ်မ့ၢ်အသီလီၤ ယဲတၢ်ကတိၤ integration ဒ် အဝဲဒၣ် လၢယဂီၢ်န့ၣ်ဒီး အတသီဘၣ်နာ်က့ဒီး ယတ pay attention လီၤတံၢ်လီၤဆဲးဘၣ်. အမၤတၢ်ဒ်လဲၣ်ခဲအံၤန့ၣ်ဒီး မ့ၢ်တၢ်တခါလၢအဒုးသ့ၣ်နီၣ်အါထီၣ်က့ၤပှၤ အဃိန့ၣ်ဒီး ပအဲၣ်ဒိးတဲလၢပစံးဘျုးဘၣ်နၤဒိၣ်မး ဒီးပစံးဘျုးဘၣ်က့ၤ ခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်လၢဟဲနုာ်လီၤကွၢ်တၢ်ဒီးဟ့ၣ်ဂံၢ်ဘါဝဲဒၣ်ကီၢ်သူလ့ၤ direction ဝဲအံၤ ဒီးတကတီၢ်ဃီလၢကျိၤကလုာ်စ့ၢ်ကီး အဝဲမ့ၢ်ဒၣ် ပ MTT စီၤပှဲၤမူ channel လၢအကတိၤဘၣ်ဃးဒီးကူၣ်သ့ပီညါဘၣ်ဃးလၢတၢ်ထံရူၢ်ကီၢ်သဲးဖဲန့ၣ်န့ၣ်လီၤ. လၢသုကနုာ်လီၤဟ့ၣ်ဂံၢ်ဘါ ကွၢ်သကိး share သကိး အဝဲန့ၣ်မ့ၢ်တၢ်လၢပအဲၣ်ဒိးဃ့ကညးဒီးဘိးဘၣ်သ့ၣ်ညါတကတီၢ်ဃီန့ၣ်လီၤ. စံးဘျုးဘၣ်က့ၤ ပသရၣ်မၤတၢ်တၢ်ဒီးပစံးဘျုးက့ၤ ကမျၢၢ်ထံဖိကီၢ်ဖိခဲလၢာ် အဒိကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခုန့ၣ်မ့ၢ်ယၤဒီး MTT ပတၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး တၢ်ဘျုး.